ဒီး မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါလၢအမ့ၢ်ဝဲဒၣ်လါ November 13 သီ, 2023 အနံၣ် ဟါလီၤခီ 7 နၣ်ရံၣ်ဘျဲၣ်လၢယအိၣ်န့ၣ်လီၤ. တဟါညါအံၤ ပကဟဲတဲလီၤသးထံခိၣ်အတၢ်ကစီၣ်ဒ်ညီနုၢ်အသိး ယတဲဝဲဒၣ်နီၤ, ဘၣ်ထွဲဘၣ်ဃးဝဲဒၣ်လၢအါတက့ၢ်လၢ မ့ၢ်ဝဲဒၣ်ထံရူၢ်ကီၢ်သဲး ဒီးတၢ်ဒုးတၢ်ယၤလၢ global နီၤ, လၢဟီၣ်ခိၣ်ဒီတဖျၢၣ် လၢထံဒိၣ်ကီၢ်လဲၢ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အံၣ်စရ့လး Palestine နီၤ, Iran အမဲရကၤ ခိရံယါကလံၤစိးကလံၤထံးဒီးအမဲရကၤသ့ၣ်တဖၣ်န့ၣ်လီၤ. တဟါညါအံၤဒုး တၢ်ကစီၣ်အဝဲကဟဲပၣ်ဃုာ်ဝဲဒၣ်ဒီးလၢမုၢ်ထီၣ်တစဲးဖိနီၤ, ဘၣ်မနုၤဃိလဲၣ် မၤန့ၢ်ဝဲဒၣ်တၢ်ကစီၣ် update တစဲးဖိလၢမုၢ်ထီၣ်တခီပၤ လၢအဘၣ်ဃးဝဲဒၣ်ဒီးခိရံယါဒီး ခိရံယါကလံၤစိးကလံၤထံးဒီးအမဲရကၤန့ၣ်လီၤ. ဒီး original တၢ်ကစီၣ်လၢအိၣ်ဝဲဒၣ်ဖဲတၢ်ဖီလာ်န့ၣ် လဲၤကွၢ်ဝဲဒၣ်သ့, တသံကွၢ် comment မ့ၢ်အိၣ်ဒီး ပကဟဲဖးသကိးလၢလီၢ်ခံကတၢၢ်န့ၣ်လီၤ. ဒီးဒ်လဲၣ်ဒ်လဲၣ်န့ၣ်နီၤ ယကတဲန့ၢ်လိာ်သးဆိကတၢၢ်ဘၣ်ဃးဝဲဒၣ်လၢ Iran ပှၤဖီၣ်တၢ်စုတၢ်ကဝဲၤတဖုလၢပကိးဝဲဒၣ် Hezbollah အိၣ်ဝဲဒၣ်လၢ Lebanon ဒီးကိးမုၢ်နံၤဒဲးန့ၣ် အဝဲခးဝဲဒၣ်လၢအံၣ်စရ့လး, ဒီးလၢပသ့ၣ်ညါဝဲဒၣ်လၢ Hezbollah အလီၢ်ခံဒံးပှၤလၢ အ support မ့ၢ်ဒီးပှၤလၢအမၤစၢၤအီၤဒီး သခူထီၣ်ဝဲဒၣ်အီၤဒီးတၢ်မၤစၢၤသ့ၣ်တဖၣ်န့ၣ် ဟဲန့ၣ်မ့ၢ်ဝဲဒၣ်လၢ Iran နီၤ. သးပသ့ၣ်ညါလီၤ အဝဲဒၣ်ပှၤ Palestine ဖီၣ်တၢ်စုတၢ်ကဝဲၤတဖုလၢ်လၢ်လၢ အဝဲထီဒုၣ်ဒါဝဲဒၣ်အံၣ်စရ့လးမ့ၢ်ဂ့ၤ ထီဒုၣ်ဒါဝဲဒၣ်အမဲရကၤမ့ၢ်ဂ့ၤသ့ၣ်တဖၣ်န့ၣ် အါတက့ၢ်အဝဲအတၢ်မၤစၢၤသ့ၣ်တဖၣ်န့ၣ် ဘၣ်တၢ် support လၢ Iran လီၤ. ဒီးပကတဲလိာ်သးတစဲးဖိနီၤ အဝဲဘၣ်မနုၤဃိလဲၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးတၢ်ယၤန့ၣ် ပကသ့ၣ်ညါဝဲဒၣ် လၢ Middle East ဒီးကီၢ်အါရး ထံကီၢ်သ့ၣ်တဖၣ်န့ၣ်နီၤ ကွၢ်ဝဲဒၣ်တၢ်ဝဲဖဲအံၤစဲးဖိ အဆိကတၢၢ်န့ၣ်နီၤ ပကတဲလိာ်သးကဲ တၢ်ကစီၣ်တခါလၢအပာ်ဖျါဝဲဒၣ် တၢ်ကစီၣ်လၢအမ့ၢ်ဝဲဒၣ် Reuters နီၤ, တၢ်ကစီၣ် Reuters န့ၣ် ပသ့ၣ်ညါလီၤ အဝဲတဲဝဲဒၣ်ဘၣ်ဃးဒီးလၢ Iran, Iran န့ၣ် အဝဲဒၣ် ဖဲလၢအပူၤကွံာ် လါ November လါ October, လါ October, လါ October ပူၤကွံာ်တလါမ့ၢ်နီၤ, ပူၤကွံာ်တလါဘျဲၣ်ဘျဲၣ်, တလါဘျဲၣ်ဘျဲၣ်တချုးဒံးဝဲဒၣ်လၢ အဝဲဒၣ် Hamas အလဲၤခးလီၤဝဲဒၣ်အံၣ်စရ့လးဘၣ်န့ၣ်, လဲၤခးလီၤဝဲဒၣ်အံၣ်စရ့လးဘၣ်န့ၣ်ဒီး သုကထံၣ်ဝဲဒၣ်ဖဲတၢ်ဂီၤမူတခါအံၤ, အဝဲဒၣ်အံၤ တၢ်ကစီၣ်တခါအံၤဟဲဝဲဒၣ်လၢ Iran တခီပၤ အဝဲသ့ၣ်ဒိပာ်ဝဲဒၣ်တၢ်ဂီၤမူတခါအံၤ, အဝဲဒၣ်တမ့ၢ်ဝဲဒၣ် edit ဘၣ်, တမ့ၢ်ပှၤဆဲး, ပှၤ edit ဝဲဒၣ်တၢ်ဂီၤတမ့ၢ်ဘၣ်နီၤ, အနီၢ်ကီၢ်လီၤ. ဒီးခဲခဲမ့ၢ်အဝဲသ့ၣ်ဟဲပာ်ဖျါထီၣ်ဝဲဒၣ်ဒီးလီၤလၢတၢ်ကစီၣ်မ့ၢ်နီၤ, အကဲထီၣ်သးလၢအပူၤကွံာ်တလါဘျဲၣ်ဘျဲၣ် တချုးဒံးလၢအဝဲဒၣ် အံၣ်စရ့လးဒီး Palestine ဒုးလိာ်သးဘၣ်ခံနွံ ဖဲဖဲန့ၣ်မ့ၢ်နီၤ, Iran န့ၣ် ခးလီၤတဲာ်ဝဲဒၣ်အမဲရကၤ drone တဘ့ၣ်, drone တဘ့ၣ်န့ၣ် ကိးဝဲဒၣ်အမံၤလၢ UAV MQ-1 နီၤ, UAV MQ-1 န့ၣ်လီၤ. အဝဲဒၣ်မ့ၢ်ဝဲဒၣ်အမဲရကၤ drone ဒီးခးဝဲဒၣ် တၢ်လီၢ်ဖဲလဲၣ်အီၤဒုးတတဲဖျါဘၣ်. စံးတၢ်န့ၣ်ဒီး ဘၣ်မနုၤဃိလၢအဲၣ်ဒိးဒုးနဲၣ်ဖျါဝဲဒၣ်လၢခဲခဲအံၤလဲၣ်န့ၣ် အိၣ်ဒီးအခီပညီ အဲၣ်ဒိးစံးဝဲဒၣ်လၢအကျိလၢအခးဝဲဒၣ်န့ၣ်နီၤ ကိးဝဲဒၣ်ကျိ missile နီၤ, အမံၤဝဲဒၣ်လၢ 358, 358, ဒီးမ့ၢ်ဝဲဒၣ် Iran အကျိဖးဒိၣ် missile တကလုာ်, ဒီးအတၢ် အဝဲပကတဲတမးလဲၣ် အ missile တခါန့ၣ် အကျိခါတမီၢ်ဒီးထီန့ၣ် အိၣ်ဝဲဒၣ် 3 မ့ၣ်, အကံလိန့ၣ်အိၣ်ဝဲဒၣ် 250 kilogram န့ၣ်လီၤ. ဒ်သိးပတဲန့ၣ် အဝဲဒၣ် Iran အကျိဖးဒိၣ်န့ၣ် တ့ထီၣ်ဝဲဒၣ် မျိုးမျိုး ဒ်သိးပတဲန့ၣ်နီၤ, ခးတၢ်ယံၤ ခးတၢ်ဘူး ခးတၢ်ဖုၣ် ခးတၢ်ထီ, ဒီးအတၢ်ဘျၢဆံးရၤဆံးရၤန့ၣ် တဲဝဲဒၣ်ခးလီၤတဲာ်ဝဲဒၣ် အမဲရကၤ drone တဘ့ၣ်ဒီးလီၤတဲာ်ဝဲဒၣ်ဂ့ၤန့ၣ်လီၤ. အဝဲန့ၣ်န့ၣ်တခါလၢ အဝဲဒၣ်အဲၣ်ဒိးဟဲပာ်ဖျါထီၣ်ဝဲဒၣ်စံးတၢ်န့ၣ် ခဲခဲန့ၣ် ခီဖျိသးလၢနထံၣ်ဧါ, အဝဲဒၣ်အံၣ်စရ့လးခးတၢ်လၢ Palestine အအိၣ်တၢ်လီၢ်လၢ Gaza အပူၤ လၢအဝဲခးလိာ်သးဒီးဒုၣ်ဒါလၢမ့ၢ်ဝဲဒၣ် Hamas နီၤမ့ၢ်နီၤ, အဖီခိၣ်န့ၣ်ဒီးတပတုာ်ဘၣ်နီၤ, အဝဲဒၣ်မဟါတနံၤ တၢ်ကစီၣ်ပာ်ဖျါဝဲဒၣ် Netanyahu လၢအမ့ၢ်ဝဲဒၣ်အံၣ်စရ့လးကီၢ်ခိၣ်န့ၣ် ဟဲတဲလီၤဝဲဒၣ်လၢ ပတဲယမးလၢကလုာ်ဒူဒူဃိးဃိးလီၤ. တဂုာ်ခံဘၣ်နီၤ, တဂုာ်ခံဘၣ်, တပတုာ်ဘၣ်, no ceasefire, no peace နီၤ, no အဝဲဒၣ် turn back လီၤ. အဃိသတးန့ၣ်ဒီး အဝဲ ဆူၣ်မး, ဒ်သိးပတဲန့ၣ် Gaza န့ၣ် ဘၣ်တဲလၢအဆူၣ်န့ၣ်တဲလၢတဂ့ၤ, ဒီးပကတဲသးလၢ Gaza အပူၤခဲကအု, ခဲခဲပကတဲဘၣ်စၢၤလၢ Gaza အချၢလၢအမၤသးလၢ Lebanon ဒီးမၤသးလၢ Iran ဒီးဘၣ်ဘျၣ်ဘျးဃုာ်ဝဲဒၣ်အမဲရကၤသ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤတၢ်သ့ၣ်တဖၣ်အဝဲဘျးလိာ်သးအါမး အဖီခိၣ်န့ၣ်ဒီး အဝဲဒၣ်ပာ်ဖျါဝဲဒၣ် video ချံခါအံၤစံးဒၣ်န့ၣ်နီၤ, အဝဲပကတဲလဲၣ် Iran န့ၣ် တၢ်လၢ Iran န့ၣ်မ့ၢ်နီၤ လၢအပူၤကွံာ်လၢ ကစီၤပၤမတၤဒ်လဲၣ် ပၢတၢ်ကိၤန့ၢ်ဖးယံၤဖးယီၤန့ၣ် အဝဲတမ့ၢ်အဒုၣ်ဒါဒီးအမဲရကၤဘၣ်နီၤ, လၢလီၢ်ခံမး အဝဲ လၢအဝဲသ့ၣ်တကဲဝဲဒၣ်ဒုၣ်ဒါဒံးဘၣ်အဖၢမုၢ်န့ၣ် အဝဲ အတမ့ၢ်ဝဲဒၣ်ဒုၣ်ဒါအဖၢမုၢ်ဘၣ်န့ၣ် အမဲရကၤဆါန့ၢ်အီၤကဘီယူၤလၢ ကဘီယူၤမ့ၢ် ဘၣ်မနုၤလဲၣ် တၢ်လၢအမဲရကၤန့ၣ် အဝဲ ဆါန့ၢ်ဝဲဒၣ်အသိၣ်အမှံၤကဘီယူၤ, ဒီးဖဲန့ၣ်အစိၤဆၢကတီၢ်န့ၣ်ဒီး အဝဲကဘီယူၤ ဒ်သိးဒီးကဘီယူၤလၢပီၣ်ထီၣ်သီ မတၤလဲၣ် F-35 F-16 တအိၣ်ဒံးဘၣ် ဖဲန့ၣ်အစိၤန့ၣ် အိၣ်ဝဲဒၣ် F-4 နီၤ ကိးဝဲဒၣ်လၢ F-4 ကဘီယူၤ F-4 ဒုး model ဒုးဖးလီၢ်လံၤလံမ့ၢ်နီၤ ဖဲန့ၣ်ကဲဝဲဒၣ်ကဘီယူၤလၢ MiG-29 နီၤ MiG-29 သ့ၣ်တဖၣ်န့ၣ် ကဘီယူၤလၢဖးယံၤဖးယီၤလၢခံလၢပျၢၤလၢ ဖးယံၤဖးယီၤမ့ၢ်နီၤ အဖီခိၣ်န့ၣ်ဒီးတဲဝဲဒၣ်လၢ လၢညါခါန့ၣ် Iran န့ၣ် အကဘီယူၤအိၣ်လၢတၢ်တရၢန့ၣ်လီၤ. ဒီးလၢလီၢ်ခံန့ၣ် အဝဲပကတဲလၢအဝဲ ထီဒုၣ်ဒါလီၤက့ၤသးဒီးအမဲရကၤ အဖီခိၣ်န့ၣ် အမဲရကၤတဆါန့ၢ်အီၤဝဲဒၣ်ကဘီယူၤလၢပီၣ်ထီၣ်သီလၢလီၢ်ခံလီၢ်လၤသ့ၣ်တဖၣ်န့ၣ်လၢၤဘၣ်မ့ၢ်နီၤ အဃိန့ၣ် တၢ်တအိၣ်ဘၣ်အိၣ်လၢအိၣ်စကူလၢလဲၣ်လီၤ. ဒီး ခီဖျိသးလၢကဲဒုၣ်ဒါလံမ့ၢ်ဧါ ကဲဒုၣ်ဒါလံအဃိန့ၣ်ဒီး နဒုၣ်ဒါအိၣ်န့ၣ်ဒီး အဝဲန့ၣ်ဘၣ်ကတီၤထီၣ်သး ဒီးမ့မ့ၢ်သးလၢကဘီယူၤပတီၢ်ဒီးတ့ဝဲတန့ၢ်ဒံးဘၣ် တၢ်ကူၣ်ဘၣ်ကူၣ်သ့သ့ၣ်တထီၣ်ဘးဒံးဘၣ်နီၤ ဘၣ်ဆၣ်သနာ်က့န့ၣ် Iran န့ၣ် အအိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့လၢအဂုၤအဂၤစ့ၢ်ကီး လၢအဝဲတ့ထီၣ်ဝဲဒၣ်နီၢ်ကစၢ်ကျိချံ missile နီၤ Iran န့ၣ် အဝဲဒၣ် တဲဒၣ်အပိၢ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ် အ missile န့ၣ် အိၣ်ဝဲဒၣ်အဖျၢၣ် ခံကလီၢ်ဘျဲၣ်ညါနီၤ ခံကလီၢ်ဘျဲၣ်ညါ အဃိသတးန့ၣ်ဒီး အဝဲ ခဲခဲအံၤန့ၣ် အမဲရကၤန့ၣ် အကဘီထံ လၢပတဲဝဲဒၣ်ဖဲတၢ်ဒုးလၢ Palestine အံၣ်စရ့လး ဒီးအဝဲဆှၢလီၤဝဲဒၣ်အကဘီထံ USS ခါန့ၣ်ခံဘ့ၣ်ယါ ဘၣ်ဒီးအကဘီဖိလၢ ကဘီဖိ ကဘီယူၤခးဒၣ် sorry ကဘီထံလၢအဂးဝဲဒၣ် အဂးဝဲဒၣ်ကဘီဖးဒိၣ်ခါန့ၣ်မ့ၢ်နီၤ ယၢ်ပာ်ယၢ်ပာ်န့ၣ် တခါသၢဘ့ၣ် တခါဃုဘ့ၣ် တပာ်သၢဘ့ၣ် တပာ်သၢဘ့ၣ် အဖီခိၣ်န့ၣ်ဒီး အဝဲ အဲၣ်ဒိး Iran အဲၣ်ဒိးတဲဝဲဒၣ်က့မ့ၢ်နီၤ ခီပညီ ဟဲတဲပျံၤတၢ်ဒီးမ့ၢ်က့ မ့ၢ်အနီၢ်ကီၢ်ဒီး ပတသ့ၣ်ညါဘၣ်နီၤ တၢ်ကစီၣ်ဒုးတဲဝဲဒၣ်ကဲန့ၣ် တဲဝဲဒၣ်လၢ အဲၣ်ဒိးစံးဝဲဒၣ်လၢခဲကနံၣ်န့ၣ် Iran န့ၣ် အိၣ်ဝဲဒၣ်ဒီးအကျိဖးဒိၣ်ထဲန့ၣ်ထဲန့ၣ် အကဘီယူၤတအိၣ်ဘၣ် ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်ဒီးကျိဖးဒိၣ်န့ၣ် ခးဒၣ်ဝဲဒၣ် ယံၤအိၣ်ခးတၢ်ဘူးအိၣ် ဒီး အဝဲမ့ၢ်အဲၣ်ဒိးခးလီၤဝဲဒၣ်အမဲရကၤ ဆှၢလီၤဝဲဒၣ်အကဘီထံလၢ အဝဲဒၣ် USS ဒီးကဘီထံကးသးသ့ၣ်တဖၣ်န့ၣ်န့ၣ် ဖဲလၢအဝဲဒၣ်ပီၣ်လဲၣ် Mediterranean စံးခဲခဲအံၤမ့ၢ်ဂ့ၤ ဒီးလၢ ပီၣ်လဲၣ်ဂီၤမ့ၢ်ဂ့ၤမ့ၢ်ဧါ မ့ၢ်အဲၣ်ဒိးခးဝဲဒၣ်န့ၣ် ဆံးမယွ့ ခးဝဲဒၣ် AC လီၤ အဲၣ်ဒိးတဲန့ၣ် အဲၣ်ဒိးခးဝဲဒၣ် AC လီၤစံးတၢ်န့ၣ် အဝဲ ကဘီ USS မ့ၢ်နီၤ ကဘီလၢပတဲန့ၣ်မး အတီဝဲဒၣ်ဒီးကဘီယူၤလၢအပူၤ ကတီဝဲဒၣ်ဒီး သုးလၢအပူၤ သုးအဂၤပှဲၤကထိပှဲၤကထိ ယဲၢ်ကထိဃုကထိလၢအပူၤယါ အန့ၣ်ဖးအါလံ ဒီဒိၣ်ဒီထၢလံ ဘၣ်ဆၣ်သနာ်က့ဒီးအဝဲ တၢ်လၢ USS ကဘီဖးလဲၢ်တီဝဲဒၣ်ကဘီယူၤကျါန့ၣ်မ့ၢ်နီၤ အဝဲသ့ၣ်န့ၣ် အ air defense စုကဝဲၤတအိၣ်လၢအလိၤလၢကဘၣ်ခးတၢ်ဘၣ် only carry နီၤ ထဲတမံၤလၢအဝဲတီဝဲဒၣ် အဝဲပကတဲလဲၣ် တီဝဲဒၣ်ကဘီယူၤ တီဝဲဒၣ် helicopter တီဝဲဒၣ်သုး ဒီးပှၤလၢအဝဲအဂၤအီၤလၢအကပၤကဘီဖိတခါန့ၣ်ဟီဒ်န့ၣ် အိၣ်ဝဲဒၣ်ဒီး air defense အိၣ်ဝဲဒၣ်ဒီးကျိဖးဒိၣ်လၢအလိၤမ့ၢ်ဧါ အဃိန့ၣ် ပှၤလၢအခးတၢ်ဒီးအဒီသဒၢတၢ်သ့န့ၣ် မ့ၢ်ဝဲဒၣ်လၢ အကပၤခံဘ့ၣ်သၢဘ့ၣ်လၢအပိာ်အခံ ကၤအီၤတရၢန့ၣ်လီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ် USS ကဘီထံလၢအတီဝဲဒၣ်တၢ် helicopter ကဘီယူၤသုးသ့ၣ်တဖၣ်န့ၣ်န့ၣ် အဝဲန့ၣ် just carry လီၤ မ့ၢ်ဒၣ်ထဲလီၤလၢအ carry တၢ်လီၤ. သပှၢ်ကတၢၢ်လၢပှၤမ့ၢ်ခးတၢ်ဒီး ပှၤဒီသဒၢတၢ်န့ၣ် မ့ၢ်ဒၣ်ကဘီထံဖိလၢအပိာ်ဝဲဒၣ်အဂၤဝဲဒၣ်ကပၤသၢဘ့ၣ်သၢဘ့ၣ်ခါန့ၣ်လီၤနီၤ. တခါန့ၣ်လီၤ. ဒီးတဲဝဲဒၣ်ကဘီထံလၢ ယကိးအမံၤတဘၣ်ဝံသးစူၤနီၤ သုးကဘီထံလၢအဝဲပတဲလၢဟးဝဲဒၣ်လၢ သုးကဘီထံခးတၢ်လၢဟးဝဲဒၣ်လၢ USS အကပၤ တပၤသၢဘ့ၣ်သၢဘ့ၣ်တဘ့ၣ်စုာ်စုာ်န့ၣ် အကျိဖးဒိၣ်အိၣ်ဒၣ်ထဲလွံၢ်ကထိဒီးယဲၢ်ကထိ sorry မ့ၢ်ဝဲလွံၢ်ကထိဒီးယဲၢ်ကထိလီၤ. တခိၣ်တဘ့ၣ်ဒီးတဘ့ၣ်န့ၣ် အ defense မ့ၢ်ဂ့ၤ အကျိဖးဒိၣ်လၢအကမၤဝဲဒၣ်တၢ်ဒုးန့ၣ် around 4,000 and 5,000 နီၤ. ဖဲဖဲလွံၢ်ကထိယဲၢ်ကထိဖဲဖဲန့ၣ်လီၤ. အဃိသတးဒီး Iran အဲၣ်ဒိးစံးဝဲဒၣ်လၢ မ့ၢ်အဲၣ်ဒိးခးလီၤဝဲဒၣ် အဝဲဒၣ်အမဲရကၤဆှၢလီၤဝဲဒၣ်အ USS အကဘီထံဖဲခဲခဲအံၤန့ၣ်နီၤ ခီပညီဒွးဝဲဒၣ် calculate ဝဲဒၣ်မ့ၢ်နီၤ Iran န့ၣ် သးတၢ်အိၣ်ဝဲဒၣ်ကျိဖးဒိၣ်အိၣ်ဝဲဒၣ်အဖျၢၣ် တကလီၢ်ဆူခံကလီၢ်ဘျဲၣ်ယါ အဃိသတးဒီးဒွးဝဲဒၣ် ကဘီထံအဘ့ၣ်ပှဲၤပှဲၤန့ၣ်န့ၣ် တဘ့ၣ်မးန့ၣ် မ့မ့ၢ်ယဲၢ်ကထိန့ၣ် ယဲၢ်ကထိ ယဲၢ်ကထိ ဃုဘ့ၣ်မးတကလးယဲၢ်ကထိမ့ၢ်ဧါ အကပၤပှဲၤဘ့ၣ်လီၤဒီး ကဲလဲၣ်ကဲလဲၣ်န့ၣ်န့ၣ် အဝဲဒၣ် Iran တဲဝဲဒၣ်သးမံၣ်စါန့ၣ် အါတခီနၢ်နၤလီၤမ့ၢ်နီၤ အဃိန့ၣ် တၢခံသၢမ့ၢ်ဧါ အဒိကဘီထံတဘ့ၣ်န့ၣ်န့ၣ် ကဘီသုးတဘ့ၣ်န့ၣ် မ့ၢ်အိၣ်ဝဲဒၣ်ဒီးအကျိဖးဒိၣ်ဒီး defense န့ၣ်ဒၣ်ထဲဖျၢၣ်ယဲၢ်ကထိလီၤန့ၣ် တဘျီဃီပှၤမ့ၢ်ခးလီၤတကလးန့ၣ် တမ့ၢ်လၢအမၤဝဲကနၢၤဘၣ် အကလီၤစုၣ်လီၤမ့ၢ် အဲၣ်ဒိး calculate ပျးဝဲဒၣ်ကဲန့ၣ်မ့ၢ်နီၤ အဲၣ်ဒိးဒုးနဲၣ်ပျးဝဲဒၣ်ကဲန့ၣ် Iran န့ၣ် အဃိဒီး အမဲရကၤပျံၤပျံၤတသ့ၣ်ညါဘၣ် တဲအီၤဒုးတဲဝဲဒၣ်ကဲန့ၣ်မ့ၢ်နီၤ အဝဲတၢ်ကစီၣ်ဟဲဝဲဒၣ် Iran တခီဘၣ်နီၤ တဲဝဲဒၣ်ဒ်န့ၣ် အဃိသတးဒီး ကဘီအဝဲဒၣ်သးကျိချံ သးကျိဖးဒိၣ် missile န့ၣ် အိၣ်ဝဲဒၣ်အဖျၢၣ်ခံကလီၢ်ခံလီၢ်ဘျဲၣ်ညါ အဃိသတးဒီး calculate ဝဲဒၣ်အမဲရကၤကဘီထံဟဲလီၤခဲခဲန့ၣ် အတၢ်ကအိၣ်ပှဲၤဖျၢၣ်ပှဲၤဖျၢၣ်ဒီး ဒွးဝဲဒၣ်န့ၣ် သးမ့ၢ်ခးလီၤတဘျီဃီအဖျၢၣ်တကလးဖျၢၣ်တကလးန့ၣ် လၢန့ၣ်ဒိၣ်န့ၢ်က့န့ၣ် မၤထီၣ်ခိၣ်တန့ၢ်ဘၣ်တကလီၤစုၣ်လီၤမ့ၢ်နီၤ အဃိန့ၣ် တဲဝဲဒၣ်အဃိန့ၣ် ဒုးပလီၢ်ဝဲဒၣ်စ့ၢ်ကီးအမဲရကၤန့ၣ်လၢ အဝဲပကတဲလဲၣ် မၢစ့ၢ်ကီးဝဲဒၣ် အံၣ်စရ့လးပတုာ်ဝဲဒၣ်တၢ်ခးလီၤတၢ်လၢ Gaza ခဲခဲမ့ၢ်နီၤ ဒီးအမဲရကၤဒုးတဲကစီဒီ မ့ၢ်လၢနကလဲၤပတုာ်ပှၤကညီဒုးလိာ်သးဒီးနမၢတသ့ဘၣ် တၢ်မၤလၢပတုာ်တၢ်ခးတကၠိၢ်တလီၢ်ဒ်သိးလၢတၢ် ဒ်သိးပတဲန့ၣ်မ့ၢ်နီၤ တၢ်လိၣ်တၢ်မၤစၢၤကဒံကဒါဒီး အမဲရကၤတဲမ့ၢ်န့ၣ် အမဲရကၤကျဲမ့ၢ်ဝဲန့ၣ် တၢ်မၤလၢပှၤခံဂၤန့ၣ် ဒုးလိာ်သးန့ၣ် လဲၤမၢပတုာ်တၢ်ဒုးဒီး ပှၤတမၤနီတဂၤဘၣ်တခါန့ၣ်မ့ၢ်နီၤ အဃိသတးန့ၣ်ဒီး အဝဲန့ၣ်တၢ်မၤသးလၢ Iran ဒုးန့ၣ်ဖျါထီၣ်ဝဲဒၣ် ဒီးဒ်သိးပတဲန့ၣ် Iran န့ၣ် အတအိၣ်ဝဲဒၣ်ဒီးအကဘီယူၤလၢအဂ့ၤအဝါဘၣ် ဘၣ်ဆၣ်သနာ်က့န့ၣ် ဂုာ်ကျဲးစၢး တ့ထီၣ်ဝဲဒၣ်အစုကဝဲၤသ့ၣ်တဖၣ်လၢ missile န့ၣ်အါမး ဒီး drone န့ၣ် တၢ်အိၣ်စ့ၢ်ကီး ဘၣ်မနုၤလဲၣ် Iran န့ၣ် အဒုၣ်ဒါမ့ၢ်ဝဲဒၣ်အမဲရကၤ ဒီးအဒုၣ်ဒါလၢအဘူးဒီးအီၤန့ၣ်မ့ၢ်ဝဲဒၣ် အံၣ်စရ့လး အသ့ၣ်ညါဝဲဒၣ်လၢအံၣ်စရ့လးအိၣ်ဝဲဒၣ်ဒီး nuclear အဃိသတးန့ၣ်ဒီးအဝဲ ကတီၤသးကနၤလီၤ Iran န့ၣ် ကတီၤသး အအိၣ်စ့ၢ်ကီးဝဲဒၣ်ဒီးအတၢ်ပူၤနီၤ အဝဲဒၣ် tunnel သ့ၣ်တဖၣ်န့ၣ်န့ၣ် tunnel သ့ၣ်တဖၣ်န့ၣ်လၢ တမ့ၢ်ဒ်သိးလၢ Hamas အ tunnel ဘၣ် တၢ်လၢ Hamas အ tunnel န့ၣ် ပတဲတ့ၢ်မးတဘျီတခီၣ်န့ၣ် ပှၤကညီလဲၤတြီၢ်တဂၤ ဒီးအတၢ်န့ၣ်အိၣ်ဝဲဒၣ်ပူၤတီၤပူၤတီၤန့ၣ် ကါဖံးကါဖိ ထြၢးဖိကျါန့ၣ်မးန့ၣ် လ့ၣ်ထီၣ်လ့ၣ်လူၤသ့လၢအဝဲသ့ၣ်ကိးထီၣ်ကိးလီၤဝဲဒၣ်စုကဝဲၤမ့ၢ်နီၤ ပတဲတ့ၢ်မးလၢ Hamas အတၢ်ပူၤသ့ၣ်တဖၣ်လၢ Gaza အဖီလာ်န့ၣ် ဘၣ်ဆၣ်သနာ်က့ Iran န့ၣ် အတမ့ၢ်ယဲန့ၣ်ဘၣ်နီၤ Iran န့ၣ် အဝဲအတၢ်ပူၤန့ၣ်န့ၣ် တ့ဝဲဒၣ်ဒီးဖှူဝဲဒၣ်လၢဘံလၢ်မံၤန့ၣ် တီၢ်မး သုကွၢ်ဝဲဒၣ်ပျးဝဲဒၣ်ဒိဖဲဖဲအံၤနီၤ တလိၣ်တဲလၢ တလိၣ်တဲလၢပှၤကညီတဂ့ၤနီၤ ကါကဘီယူၤ drone ဒီဘ့ၣ်ဒီဘ့ၣ်မးန့ၣ် လ့ၣ်ထီၣ်လ့ၣ်လူၤန့ၢ်ဒံးနီၤ ဒီးအကဘီယူၤ ဒီးကဘီယူၤပျီသ့ၣ်န့ၣ် သ့ၣ်အိၣ်ခဲလၢာ်လီၤ မ့ၢ်တဲန့ၣ်နီၤ ကဘီယူၤယူၤလီၤဒီဘ့ၣ်န့ၣ်နီၤ drone ယူၤယဲပျဲလီၤသးသ့ၣ်န့ၢ်ခဲလၢာ်လီၤ ဒီးပာ်ဝဲဒၣ်စုကဝဲၤသ့ၣ်တဖၣ်န့ၣ် အါမးလၢတၢ်ပူၤအဖီလာ်န့ၣ် ဒီးအဝဲဒၣ်အတၢ်ပူၤသ့ၣ်တဖၣ်န့ၣ် ဒိၣ်ထဲလဲၣ်ထီလဲၣ်ဒ်သိးပတဲန့ၣ်မ့ၢ်နီၤ drone မးစံၣ်ထီၣ်စံၣ်လိၤန့ၣ် ကဘီယူၤမးစံၣ်ထီၣ်စံၣ်လိၤန့ၣ် ဖးဒိၣ်ဖးထီ ဒီးအဖှူဝဲဒၣ်လၢဘံလၢ်မံၤသ့ၣ်တဖၣ်န့ၣ် တီၢ်မးနီၤ တီၢ်မးန့ၣ် မ့ၢ်ခံမံၤသၢမံၤသ့ၣ်ညါမး ခံမံၤထၢသၢမံၤထၢ ဖှူဝဲဒၣ်ဒ်သိးလၢပကတဲလဲၣ် အသ့ၣ်ညါဝဲဒၣ်လၢအဒုၣ်ဒါလၢအံၣ်စရ့လးန့ၣ် အိၣ်ဒီး nuclear စ့ၢ်ကီးမ့ၢ်နီၤ အဃိန့ၣ် ဆ့ၣ်ဝဲဒၣ်တုၤလၢ အဝဲဒၣ်ဆ့ၣ်ဝဲဒၣ်တုၤလၢ အဒိ အဒုၣ်အဒါအံၣ်စရ့လးမ့ၢ်ခးဘၣ်ဖုးအီၤလၢ nuclear ဒၣ်လဲာ်န့ၣ် အတၢ်တလဲၤဝဲနုာ်လီၤဝဲဒၣ်တုၤလၢ အတၢ်ပူၤဝဲမ့ၢ်နီၤ အဝဲဒၣ်တ့ထီၣ်ဝဲဒၣ်ဒီး အဝဲစဲးထီၣ်ဃာ်ဝဲဒၣ်န့ၣ် တုၤလၢပတီၢ်ထဲန့ၣ်ညါ အဃိန့ၣ် အတၢ်ပူၤန့ၣ် ကလဲၤထဲလဲၣ်ဒီးကတီၢ်ထဲလဲၣ်န့ၣ် အဝဲဆ့ၣ်ဃာ်ဝဲဒၣ်လၢ proof ဝဲဒၣ်တုၤလၢအဝဲဒၣ်ခီပညီမ့ၢ်တဲ nuclear proof လီၤမ့ၢ်နီၤ nuclear proof လီၤ အဃိန့ၣ်န့ၣ် နမ့ၢ်အဒိအဒုၣ်ဒါမ့ၢ်ဟဲခးန့ၣ် ကဘၣ်ဝဲဒၣ်ထဲအဖီခိၣ်လီၤ ဒီးအတၢ်ပူၤသ့ၣ်တဖၣ်လၢအဖီခိၣ်န့ၣ်နီၤ ပတဲန့ၣ် အဝဲဒၣ်မ့ၢ်အဖျိးထီၣ်ဟဲက့ၤဖျိးထီၣ်ဖဲလဲၣ် အဝဲဒၣ် enter အိၣ်ဖဲလဲၣ် exit ဖဲလဲၣ်မးန့ၣ် ပှၤတသ့ၣ်ညါအတၢ်ဘၣ် အိၣ်အိၣ်ဒီးအကျိဖးဒိၣ်န့ၣ် မ့ၢ်ခးလီၤဝဲဘျီဘျီန့ၣ် အတၢ်ဟဲယူၤထီၣ်ပူၤကဲလီၤ မ့ၢ်ယူၤထီၣ်ဖဲလဲၣ်ဖဲလဲၣ်ပာ်လဲၣ်န့ၣ် မ့ၢ်ပှၤတသ့ၣ်ညါနီတဂၤဘၣ်နီၤ အိၣ်ဟဲဖျိးထီၣ်လၢကစၢၢ်ကဆူး အဝဲဒၣ်ပျးဝဲဒၣ်ဒိမ့ၢ်နီၤ လၢကစၢၢ်ကဆူး လ့ကဆူးတၢ်ကဆူးကဲလီၤမ့ၢ်နီၤ လၢအဝဲဒၣ်ပှၤတသ့ၣ်ညါဝဲဒၣ်လၢဆဲးလၢမ့ၢ်အအိၣ်အပူၤအိၣ်ဖဲလဲၣ် အခိၣ်ထီအိၣ်ဖဲလဲၣ်န့ၣ် ပှၤတသ့ၣ်ညါတၢ်ဘၣ်န့ၣ်လီၤ တဲဝဲဒၣ် အဃိဒီးတ့ဃာ်ဝဲဒၣ်အတၢ်ပူၤန့ၣ် ပတဲတ့ၢ်မးလၢ nuclear proof အပတီၢ်ညါန့ၣ်လီၤ. တုၤလၢ nuclear မ့ၢ်ဝဲနုာ်မ့ၢ်တန့ၢ်လၢၤဘၣ်လီၤ အတၢ်န့ၣ်မ့ၢ်ဒၣ်ကဖးဂ့ၤ အန့ၣ်န့ၣ် တၢ်ကစီၣ်ဟဲဝဲဒၣ်လၢ Iran တခီပၤန့ၣ်လီၤ. ဒီးဒီပုၢ်ဝဲၢ်ပမ့ၢ်ကနၣ်ဝဲဒၣ်တၢ်ကစီၣ်န့ၣ်မး အါတက့ၢ်လီၤ အဝဲဒၣ်အါတက့ၢ်လီၤနီၤ ဒီပုၢ်ဝဲၢ် အဝဲပမ့ၢ်ကနၣ်တၢ်ကစီၣ်န့ၣ် နမ့ၢ်ကနၣ်ကီၤလၤဝါတၢ်ကစီၣ်န့ၣ် အကအိၣ်ဃူကီၤလၤဝါလီၤ. နမ့ၢ်ကနၣ်ကီၤလၤသူတၢ်ကစီၣ်န့ၣ် အကအိၣ်ဃူကီၤလၤသူလီၤ. တၢ်တခါန့ၣ် အကဲဝဲဒၣ် normal လီၤ ဒီပုၢ်ဝဲၢ် အကဲဝဲဒၣ် normal လီၤ လၢနနၤယၤပှၤ ပကနၣ်တၢ်ကစီၣ်လီၤ ပကစၢ်ဘၣ်ပဲာ်ထံနီၤဖးက့ၤ တၢ်ဂ့ၤဖဲလဲၣ်ခါ တဂ့ၤဖဲလဲၣ် တၢ်ကြၢးဖဲလဲၣ်ခါ တကြၢးဖဲလဲၣ်ခါမ့ၢ်နီၤ ဒ်သိးယတဲန့ၣ်လီၤ. အဃိသတးန့ၣ်ဒီး ပမ့ၢ်တဲလၢ CNN CNN တၢ်ကစီၣ်န့ၣ် တဂ့ၤဘၣ်ဒီးသ့ဝဲလဲၣ် CNN တၢ်ကစီၣ်အိၣ်အနံၣ် ဖးယံၤဖးယီၤလၢတချုးတၢ်ကစီၣ်ဝဲဒီး CNN အိၣ်ဃဲၤလံနီၤ. တဘျီတခီၣ်ဒီး CNN န့ၣ် ကတဲဂ့ၤဝဲဒၣ်လၢထဲကီၤလၤဝါလီၤ. တဘျီတခီၣ်ဒီး CNN န့ၣ် ကလဲၤတဲဂ့ၤဘၣ်ကီၤလၤသူအိၣ်စ့ၢ်ကီးလီၤ. ဘၣ်မနုၤဃိလဲၣ်တၢ် အဝဲ တၢ်လၢနမၤတၢ်ကစီၣ်ဒီး တၢ်ကစီၣ်မ့ၢ်ဟဲထီၣ်ယဲန့ၣ် ဘၣ်တဲကလီၤမ့ၢ်နီၤ အဂ့ၤဘၣ်ဖဲလဲၣ်ဘၣ် အနာ်က့အါတက့ၢ်န့ၣ် ပှၤဒ့ခံတကပၤလီၤ တၢ်လၢပှၤတဲတၢ်ကစီၣ်န့ၣ် အဝဲန့ၣ်န့ၣ် ဟီဒုဒီးပတဲန့ၣ်မ့ၢ်နီၤ တၢ်ကစီၣ်ဟဲဝဲဒၣ်လၢ အဝဲဒၣ် Iran တခီပၤဒီးပာ်ဖျါဝဲဒၣ်ကလီၤဒီး ပတနၢ်ဟူဝဲဒၣ်လၢအမဲရကၤတဲဆၢတၢ်နီတမံၤတဘၣ် ဒီးတဲဝဲဒၣ်လၢ သး missile အိၣ်ဝဲဒၣ်ဖျၢၣ်ပူၤန့ၣ်ပူၤန့ၣ် သးမ့ၢ်ခးလီၤဝဲဒၣ် USS ခါန့ၣ် တဘျီပှဲၤဖဲဖျၢၣ်န့ၣ် တၢ်မၤထီၣ်ခိၣ်န့ၣ်ဘၣ် ကဘၣ်လီၤစုလီၤ. အဝဲန့ၣ်တခါဒီး ဘၣ်ပာ်သူၣ်ပာ်သးဒီး ခဲခဲအံၤန့ၣ် ခဲခဲအံၤနီၤ တဝဲပကက့ၤကဒါဝဲဒၣ်လၢ တၢ်ဒုးလၢအံၣ်စရ့လးအပူၤနီၤ က့ၤကဒါက့ၤ အဝဲဒၣ်အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒုးလၢ Gaza တကးဒံးဘၣ် ဒီးတၢ်ဒုးလၢခဲခဲန့ၣ် Lebanon အဝဲဒၣ် Hezbollah ခးဃီၤတၢ်န့ၣ်န့ၣ် နးထီၣ်နးထီၣ်ဝဲဒၣ်န့ၣ်လီၤ. တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ လီၤဆီဒၣ်တၢ်ဖဲလၢ Lebanon အကီၢ်ခးဃီၤဝဲဒၣ် Hezbollah ခးဃီၤဝဲဒၣ်ကျိဖးဒိၣ်န့ၣ်နီၤ ပှၤထံဖိကီၢ်ဖိသံဝဲဒၣ် sorry ပှၤထံဖိကီၢ်ဖိယိယိဖိန့ၣ်မ့ၢ်နီၤ အဝဲဒၣ်သံဝဲဒၣ်အဂၤ 10 ဒီးအဝဲဒၣ်အံၣ်စရ့လးသုးသံဝဲဒၣ်နွံဂၤ ဒီးလၢဂၤဂၤဒုးဘၣ်ဒိဘၣ်ထံးဘၣ်ထံးကအိၣ်ဝဲဒၣ်မ့ၢ်နီၤ ခးဃီၤဝဲဒၣ်လိၤလိၤဝဲဒၣ် ဟဲဃီၤဝဲဒၣ်ဆူ Lebanon ဒီးမ့ၢ်ဝဲဒၣ်ပှၤ Hezbollah ခးဃီၤဝဲဒၣ် တၢ်နးမးန့ၣ်လီၤ. ဒ်သိးပတဲန့ၣ်လီၤ တၢ်လၢ အဝဲဒၣ်အံၣ်စရ့လးအကီၢ်လၢ Lebanon န့ၣ် ကအိၣ်ဝဲဒၣ်လၢကလံၤစိး အံၣ်စရ့လးကလံၤစိး ဘျီဒီးကကွၢ်လီၤဝဲဒၣ်ဆူအံၣ်စရ့လးအကီၢ် တချုးလၢဟဲတုၤဝဲဒၣ်လၢ Gaza ဘၣ်န့ၣ် တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ တၢ်ဘၢၣ်တီၤဖဲဖဲသ့ၣ်တဖၣ်န့ၣ်န့ၣ် အဝဲ အကဲဝဲဒၣ်ပှၤမၤအီၣ်စံာ်မၤအီၣ်ပှဲၤ ပှၤမၤအီၣ်ဝဲဒၣ်တၢ်သူၣ်တၢ်ဖျးမ့ၢ်နီၤ တၢ်လီၢ်သ့ၣ်တဖၣ်န့ၣ် အကိးဝဲဒၣ်လၢ Kishbo မ့ၢ်နီၤ ကိးဝဲဒၣ်မံၤလၢ Kishbo ဒီးပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် လဲၤမၤလဲအီၣ်တၢ်ဖဲတၢ်လီၢ်တပၣ်န့ၣ်မ့ၢ်နီၤ တၢ်လီၢ်တပၣ်န့ၣ်ဒီး ခဲခဲန့ၣ် Kishbo န့ၣ် အဝဲဒၣ်မ့ၢ်ဝဲဒၣ်တၢ်လီၢ်လၢပှၤမၤအီၣ် တ သူတၢ်ဖျါမၤအီၣ်စံးမၤအီၣ်မၤမနုၤသ့ၣ်တဖၣ်န့ၣ်မ့ၢ်နီၤ agriculture သ့ၣ်တဖၣ်န့ၣ်အဖီခိၣ်န့ၣ်ဒီး ခီဖျိသးလၢတၢ်အိၣ်သးဖဲန့ၣ် နးထီၣ်အဖီခိၣ်န့ၣ် ဘၣ်မနုၤလဲၣ် Hezbollah န့ၣ် တဲဝဲဒၣ်မးမးလီၤ. အံၣ်စရ့လးမ့ၢ်တပတုာ်ခးတၢ်လၢ Gaza ဘၣ်န့ၣ် သးကမၤဆူၣ်ထီၣ်ဆူၣ်ထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ကန့ၣ်အဖီခိၣ်န့ၣ် ခဲခဲအံၤန့ၣ် အံၣ်စရ့လးန့ၣ် လဲၤဆီလီၤဝဲဒၣ်အသုးသ့ၣ်တဖၣ်ဒီး defense သ့ၣ်တဖၣ်န့ၣ် အါထီၣ်ဝဲဒၣ်လၢကလဲၤဒီသဒၢဝဲဒၣ်ပှၤအထံဖိကီၢ်ဖိလၢ Kish ပူၤ ပှၤမၤအီၣ်စံးမၤအီၣ်ပှဲၤ မၤအီၣ်တၢ်သိၣ်တၢ်ပျၢၤသ့ၣ်တဖၣ်န့ၣ်န့ၣ် ဖဲဖဲန့ၣ် အါထီၣ်ဝဲဒၣ် ဒီးဆီလီၤဝဲဒၣ် defense ဒီးဆှၢဃီၤဝဲဒၣ်သုးသ့ၣ်တဖၣ်န့ၣ် အါထီၣ်ဝဲဒၣ်ဒိၣ်မးလီၤ. အဝဲဒၣ်ကဒီသဒၢဝဲဒၣ်အထံအကီၢ် အထံဖိကီၢ်ဖိဖဲတၢ်ဘၢၣ်တီၤတခါန့ၣ်မ့ၢ်နီၤ ဒ်သိးပတဲန့ၣ် Lebanon ကွၢ်လီၤတချုးတုၤလၢ Gaza ဘၣ်န့ၣ် တၢ်လီၢ်ပကိးဝဲဒၣ် Kish ပူၤခါန့ၣ် အဃိန့ၣ်ဒီးအဝဲန့ၣ် ဆှၢဃီၤဝဲဒၣ်အသုး ကကနၤနၤလံနီၤ အဝဲဒၣ် Netanyahu န့ၣ် ဒီးတကးဒံးဘၣ်န့ၣ် ထီဘိန့ၣ် အဝဲ Hezbollah န့ၣ် အဝဲဟဲတဲဝဲဒၣ်မးမးလီၤနီၤ ယကမၤအါထီၣ် ယကမၤဆူၣ်ထီၣ် မ့ၢ်ယၤဒ်အံၤဒ်နုၤ မ့ၢ်ယၤန့ၣ်မ့ၢ်တပတုာ်ဘၣ်န့ၣ် အံၣ်စရ့လးမ့ၢ်တပတုာ်ဘၣ် အံၣ်စရ့လးခးတခးဒံးကျိၤလီၤ. ဒီးအဝဲန့ၣ်တၢ်ကခးအါထီၣ်ယၤလၢ Hezbollah တၢ်ကခးထီၣ် အနီၢ်ကီၢ်န့ၣ် Hezbollah န့ၣ် မ့ၢ်ဝဲဒၣ်ပှၤဖီၣ်ထီၣ်ဝဲဒၣ် Palestine ဖီၣ်တၢ်စုဒၣ်ဝဲၤတဖု ဒ်သိးလၢယတဲထီဘိန့ၣ်နီၤ အဝဲဒၣ်အတမ့ၢ်ဝဲဒၣ် Lebanon အပဒိၣ်အသုးဘၣ် Lebanon အပဒိၣ်အကစၢ်သုးဒၣ်ဝဲန့ၣ် အတမၤတၢ်ဒုးဘၣ်. ခဲခဲန့ၣ် ဒ်သိးပတဲ Hamas လၢ Palestine အိၣ်ဝဲဒၣ်လၢ West Bank န့ၣ်ဧါ West Bank လီၤဒုးအိၣ်ထီၣ်ဝဲဒၣ်အသုးတဖုကိးဝဲဒၣ်မံၤလၢ Hamas ဘီဒုဒီးဒုးကဒုးဝဲဒၣ်အံၣ်စရ့လးလီၤ လဲၤစံၣ်ဃီၤဝဲဒၣ်လၢ မဲနၢၤလီၤ လဲၤစံၣ်ဃီၤဝဲဒၣ်လၢ Gaza လီၤ control ဝဲဒၣ်ထံဖိကီၢ်ဖိဖဲန့ၣ်မ့ၢ် အဃိသတးန့ၣ်ဒီးလၢအဝဲဒၣ် Lebanon န့ၣ် ကဲန့ၣ်လီၤ လၢ Hezbollah တဖုန့ၣ်န့ၣ် မ့ၢ်ဝဲဒၣ်ပှၤ Palestine ဖီၣ်တၢ်စုဒၣ်ဝဲၤတဖု ပတဲတ့ၢ်မးလၢအဝဲဒၣ် private တဖုလီၤမ့ၢ်နီၤ ဒီးအဝဲဒၣ်န့ၣ် ဘၣ်တၢ် support အီၤလၢ Iran ဒ်သိးပတဲန့ၣ် အဖီခိၣ်န့ၣ်ဒီး အဲၣ်ဒိးခးဝဲဒၣ်အံၣ်စရ့လးလဲၤလူၤ အဲၣ်ဒိးမၤစၢၤဝဲဒၣ်အပှၤကလုာ် Palestine သ့ၣ်တဖၣ်န့ၣ်န့ၣ်လၢ Gaza ပူၤန့ၣ်လဲၤလူၤ ဒီးတဲဝဲဒၣ်ခးလီၤ တယံာ်ဘၣ်န့ၣ် သးကဟဲဝဲနုာ်လီၤ ဟဲဝဲနုာ်ကျဲသ့မ့ၢ်နီၤ ဖဲန့ၣ်ကျဲအိၣ် သးကဟဲဝဲနုာ်ခးစၢၤတၢ်လၢ Gaza ပူၤလီၤ တဲဝဲဒၣ်စ့ၢ်ကီး ဒီးဘၣ်ဆၣ်သနာ်က့န့ၣ် ပှၤလၢအဘၣ်ယိၣ်ဒၣ်န့ၣ်လၢပတဲတ့ၢ်မး Lebanon အကီၢ်ခိၣ်ကီၢ်နၢ်အပဒိၣ်ပပှၢ်တရၢန့ၣ် အဝဲသ့ၣ်တအဲၣ်ဒိးလၢ အဝဲဒၣ်တၢ်ဒုးတၢ်ယၤကပၣ်ဃုာ်ဘၣ် ဒီးတအဲၣ်ဒိးစ့ၢ်ကီးဝဲဒၣ်လၢ အံၣ်စရ့လးကလဲၤခးတၢ်စ့ၢ်ကီးလၢအကီၢ်ပူၤဘၣ်. အဃိသတးန့ၣ်ဒီး နာ်က့ဒီး ပှၤလၢအကမၤဝဲဒၣ်တၢ်ဒုးဒီးပှၤလၢအဲၣ်ဒိးဒုးတၢ်န့ၣ်လၢ Hezbollah တဖုန့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်တၢ်ဆိးတခါ မ့ၢ်လၢ Hezbollah ဒုး Hezbollah ဒုးတဲလီၤဝဲကိးမုၢ်နံၤလီၤနီၤ သးကမၤဆူၣ်ထီၣ်မၤဒုးထီၣ် ဒီးတဘျီညါန့ၣ် အံၣ်စရ့လးနာ်က့ဘၣ်ဒီးတူၢ်ဝဲတပှဲၤလၢၤဘၣ် ဆှၢထီၣ်ဝဲဒၣ်သုး ဆှၢထီၣ်ဝဲဒၣ် defense နီၤ တၢ်ကိးမံၤကိးဆ့လၢကဒီသဒၢဝဲဒၣ် အပှၤကလုာ်လီၤဆီဒၣ်တၢ်ဖဲလၢ Hezbollah ခးလီၤတၢ် Lebanon ဒီယုၢ်ဒီပျဲၤတခါန့ၣ် ဒီးတဲစ့ၢ်ကီးလီၤဝဲဒၣ်လၢခီဖျိသးလၢအဝဲဒၣ် Hezbollah အခိၣ်ဂၤန့ၣ်န့ၣ် တဲလီၤတၢ်ဒီယုၢ်ဒီပျဲၤ တဲပျံၤတဲဖုးတၢ်ဒီယုၢ်အဃိန့ၣ်ဒီး အဝဲဒၣ်အံၣ်စရ့လးအကီၢ်ခိၣ်နာ်က့န့ၣ် တဲလီၤစ့ၢ်ကီးဝဲဒၣ်လၢ ခီပညီ ဒ်လၢသးခးတၢ်လၢ Gaza ပူၤအပူၤခဲခဲအံၤသ့အသိးန့ၣ် သးမ့ၢ်ခးလီၤဝဲဒၣ်လၢ Beirut နီၤ သးမ့ၢ်ခးတၢ်လၢ Beirut လၢအမ့ၢ်ဝဲဒၣ် Lebanon အဝ့ၢ်ခိၣ်နာ်က့န့ၣ် သ့စ့ၢ်ကီးန့ၣ်လီၤ. တမ့ၢ်တၢ်ကီတၢ်ခဲဘၣ်. အဃိဒီးပမ့ၢ်ကနၣ်ဒီးပနၢ်ပၢၢ်လီၤမ့ၢ်ဧါ. အဃိဒီးဒ်သးခးလီၤတၢ်လၢ Gaza ပူၤသ့န့ၣ် ဘၣ်မနုၤလီၤလၢ Beirut လၢအကဲဝဲဒၣ် အဝဲ Lebanon အဝ့ၢ်ခိၣ် Lebanon အဝ့ၢ်ပူၤန့ၣ် သးခးတသ့ဘၣ်မနုၤလီၤမ့ၢ်ဧါ. သးခးသ့စ့ၢ်ကီးလီၤ အဝဲန့ၣ်ဒၣ်လၢဘၣ်ပာ်သူၣ်ပာ်သး အဃိန့ၣ်န့ၣ် မ့ၢ်လၢ Lebanon ပဒိၣ်န့ၣ် တအဲၣ်ဒိးဝဲတၢ်ဒုးတၢ်ယၤဘၣ်. ဘၣ်ဆၣ်န့ၣ်လၢန့ၣ်ဒူၣ်အီၤဒုး လၢ Hezbollah တဖုန့ၣ် မ့ၢ်မၤ ပှၤမ့ၢ်မၤလီၤဘၣ်ခဲလၢာ်လီၤ ဒ်သိး Gaza ပူၤဒ်ယၤ နကခးဒၣ်ဒုၣ်ဒါနခးတသ့ဘၣ် နမ့ၢ်ခးလီၤဒ်န့ၣ် ပှၤလၢအကဘၣ်ဟ့ၣ်ဝဲဒၣ်တၢ်ပှ့ၤန့ၣ် မ့ၢ်ဝဲဒၣ်ထံဖိကီၢ်ဖိအသးသမူန့ၣ်လီၤ. အဃိသတးဒီးအဝဲဒၣ်အံၣ်စရ့လးတဲဝဲဒၣ်လၢ ဒ်သိးလၢ Gaza အပူၤန့ၣ် သးခးသ့န့ၣ် သးခးဝဲဒၣ် Lebanon အကီၢ်န့ၣ်သ့လီၤ. ဒ်သိးလၢ Gaza အပူၤခဲခဲအံၤန့ၣ် ဘၣ်လီၤဝဲဒၣ်တၢ်ပှ့ၤလၢ အဝဲဒၣ် ထံဖိကီၢ်ဖိသးသမူအသိးန့ၣ် ခဲကအုန့ၣ် Lebanon အကီၢ်နာ်က့န့ၣ်ဒီး Hezbollah မ့ၢ်တပတုာ်ဘၣ် မ့ၢ်မၤကဲအံၤထီဘိထီဘိန့ၣ် တဲဝဲဒၣ် Lebanon စ့ၢ်ကီးန့ၣ် ကဘၣ်လီၤဝဲဒၣ်တၢ်ပှ့ၤန့ၣ်လီၤ. ကဘၣ်လီၤတၢ်ပှ့ၤန့ၣ်စံးဒၣ်န့ၣ် ဒ်သိးလၢခဲခဲ Gaza ပူၤန့ၣ်ဒီး တၢ်ပှ့ၤတၢ်ကလံၤန့ၣ် မ့ၢ်ဝဲဒၣ်သးသမူလၢ အဝဲဒၣ်တအိၣ်လၢ ပတဲမးသးသမူလၢတအိၣ်လၢတၢ်ကမၣ်ပူၤ innocent people သ့ၣ်တဖၣ်န့ၣ် လီၤလဲၤလူၤနီၤ တကလးဘျဲၣ်လံနီၤ တလါဘျဲၣ်တစဲးဖိအံၤ အဝဲဒၣ် လီၤဝဲဒၣ်သးသမူလၢတကလးဘျဲၣ်လံမ့ၢ်ဧါ. အဃိန့ၣ်ဒီး တဲလီၤသးကဲကဲန့ၣ်မ့ၢ်ဧါ. အဃိဒီးမ့ၢ်ပျံၤလိာ်သးဒီးပျံၤ မ့ၢ်တပျံၤဘၣ်ဒီးတခူလီၤ အအိၣ်လၢအအိၣ်ဒၣ်အဝဲန့ၣ်လီၤ အဂၤတအိၣ်ဘၣ်နီၤ. ဒီးဒ်သိးပတဲန့ၣ် Hezbollah န့ၣ်ကဲန့ၣ် ကဒုးဝဲဒၣ်အံၣ်စရ့လးပှၤတၢ်န့ၣ် ကမ့ၢ်လၢအကနၢၤဘၣ်. နာ်က့ဒီး အတနၢၤဘၣ်နာ်က့န့ၣ် at least န့ၣ် မၤစၢ်လီၤဝဲဒၣ်အံၣ်စရ့လးအဂံၢ်သ့ မၤဟးဂီၤဝဲဒၣ်အံၣ်စရ့လးသ့ ဒုးအိၣ်ထီၣ်တၢ်သံတၢ်ပှၢ်တၢ်ဂီၤသ့မ့ၢ်နီၤ နခးဂီၤဝဲဒၣ်ကျိဖးဒိၣ်လဲၤလူၤဘၣ်မ့ၢ်ဧါ. အဃိသတးန့ၣ်ဒီး အဝဲန့ၣ်န့ၣ် လၢအံၣ်စရ့လးတဲကးက့ၤဝဲဒၣ် စးထီၣ်တဲဝဲဒၣ်လံနီၤ စးထီၣ်တဲဝဲဒၣ်လံလၢ Lebanon န့ၣ်တခီဘၣ်န့ၣ် အဃိန့ၣ်နီၤ သုတပတုာ်နီတဘျီဘၣ်ဒီး ခဲကနံၣ်န့ၣ် သုကဘၣ်လီၤဝဲဒၣ်တၢ်ပှ့ၤဒ်သိးလၢ Gaza ပူၤခဲခဲန့ၣ်လီၤ. ပှၤလီၤတၢ်ပှ့ၤန့ၣ် ပှၤစးထီၣ်ဝဲဒၣ်တၢ်ဒုးန့ၣ် မ့ၢ်ဝဲဒၣ် ပှၤ Palestine ဖီၣ်တၢ်စုတၢ်ကဝဲၤလၢအၢသံလိၣ်သံတရူးန့ၣ် ဒီးလၢခံပှၤလၢအဘၣ်လီၤဝဲဒၣ်တၢ်ပှ့ၤဆူအံၣ်စရ့လးန့ၣ် မ့ၢ်ဝဲဒၣ်ထံဖိကီၢ်ဖိလၢ အသးသမူသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢတအိၣ်ဝဲဒၣ်ဒီးအလုၢ်အပှ့ၤ တအိၣ်ဝဲဒၣ်ဒီးတၢ်ကမူးတၢ်ကမၣ်သ့ၣ်တဖၣ်န့ၣ်လီၤ. ဝံသးစူၤအံၤဒီးတဲတၢ်ကမၣ် အဝဲန့ၣ်တခါနီၤ လၢပတဲဘၣ်န့ၣ်လီၤသး ဘၣ်ကနၣ်ဒီးအဃိန့ၣ်နၤ မ့ၢ်တကပုာ်ဘၣ်ဒီး အဝဲကနၣ်ထီၣ်ဒီးအသီတတီၤလီၤ. ဒီးအကပုာ်အဂီၢ်န့ၣ်ကန့ၣ် ကျဲတအိၣ်ဘၣ် ဒ်သိးပကနၣ်ယၢ်ဃီယၢ်ဃီဒီးတၢ်ကစီၣ်ပာ်ဖျါဝဲဒၣ် ခဲခဲအံၤန့ၣ်မ့ၢ်နီၤ ဒီး အံၣ်စရ့လၢ လၢထံတခီပၤနီၤ လၢပီၣ်လဲၣ် Mediterranean ထံတခီပၤန့ၣ် ဟးဆှၣ်ကွၢ်တၢ်ဒီး ဟးထံၣ်န့ၢ်ဝဲဒၣ် ဟးယူၤဝဲဒၣ်ထံသ့ၣ်တဖၣ်နီၤ ထံၣ်န့ၢ်ဝဲဒၣ် ပကတဲလဲၣ် ထံၣ်န့ၢ်ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် လီၤစုၣ်လီၤဘျၢဝဲဒၣ်အါမးနီၤ အဝဲပျးဝဲဒၣ်ဒိဖဲအံၤဒီး အအံၤမ့ၢ်ဝဲဒၣ် Hamas မ့ၢ်နီၤ Hamas လၢအဝဲသ့ၣ်ပာ်ခူသူၣ်ဝဲဒၣ် စုကဝဲၤတနီၤမ့ၢ်ဂ့ၤနီၤ လဲၤတၢၤလီၤခူသူၣ်ဝဲဒၣ်မ့ၢ်ဂ့ၤ ဒ်သိးလၢတၢ်အုၣ်ကီၤသးသ့ၣ်တဖၣ်န့ၣ် သုတဖျါထီၣ်တဂ့ၤမ့ၢ်နီၤ ဒီးအါန့ၢ်အန့ၣ်န့ၣ်တကးဒံးဘၣ်ဒီး တဲဝဲ အဝဲဒၣ် IDF တၢ်ကစီၣ်နာ်က့ဟဲကၠီၤတဲဘၣ်ပှၤလၢ လၢတၢတၢတနံၤလၢ Hamas ဝဲန့ၣ်လီၤခးတၢ်န့ၣ်နီၤ ဒ်သိးပတဲန့ၣ် အဝဲ အံၣ်စရ့လးထံၣ်န့ၢ်ဝဲဒၣ်စုကဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢ North K နီၤ ဟဲဝဲဒၣ်လၢ North Korea လၢမ့ၢ်ဝဲဒၣ် Kim Jong Un support မ့ၢ်ဂ့ၤ ဆါန့ၢ်ဝဲသ့ၣ်မ့ၢ်ဂ့ၤ မ့ၢ်အိၣ်ဝဲဒၣ်န့ၣ်လီၤ. ဒီးလၢအဝဲဒၣ် Hamas ခီပၤန့ၣ်က့န့ၣ် အဝဲသ့ၣ်စုကဝဲၤသ့ၣ်တဖၣ်န့ၣ် တဘျီတခီၣ်န့ၣ် ပာ်ဖျါဝဲဒၣ်န့ၣ် မ့ၢ်အဝဲဟဲဝဲဒၣ်လၢ North K အိၣ်ဝဲဒၣ်စ့ၢ်ကီးန့ၣ်လီၤ. အန့ၣ်တခါန့ၣ်န့ၣ် အဝဲန့ၣ်န့ၣ်ဒီး ပကဘၣ်တဲန့ၢ်လိာ်သး အဝဲဒၣ်ယၢ်ဃီယၢ်ဃီလၢ အဝဲကလဲၤတုၤဝဲဒၣ်လၢ မုၢ်ထီၣ်တခီပၤန့ၣ် ပှဲၤခါ ပှဲၤထါပှဲၤပျၢ်လဲၣ်မ့ၢ်နီၤ. မ့ၢ်ခဲခဲဒ်မ့ၢ်တဲဒ်ပၣ်ဒ်ပၣ်ဃုာ်လံ ဘၣ်မနုၤဃိလဲၣ် တၢ်ပှၤတကလုာ်ဃီပှၤတမ့ၢ်ဃီလီၤမ့ၢ်နီၤ ပှၤတဒူၣ်န့ၣ် ဒီး ခီဖျိသးလၢခဲခဲအံၤန့ၣ် အဝဲန့ၣ် ပတဲဒ်မး ပတဲဘၣ်န့ၣ်လိာ်သးလၢတၢ်မၤသးလၢ Gaza အချၢ လၢ Hezbollah ဒီးအံၣ်စရ့လးအဃိန့ၣ် အဝဲန့ၣ် အံၣ်စရ့လး get ready လံ အံၣ်စရ့လးတဲလီၤဝဲဒၣ်လံနီၤ နမ့ၢ်တပတုာ်ဘၣ်ဒီးဖဲန့ၣ် ထံဖိကီၢ်ဖိလၢ Lebanon ဒီးကဘၣ်လီၤဒီးဝဲဒၣ်တၢ်ပှ့ၤဒ်သိး Gaza ပူၤအဝဲန့ၣ်ဒုး မၤပ့ၢ်လၢၤဘၣ် ဒီးခဲခဲပကက့ၤဝဲနုာ်ဝဲဒၣ်ဆူ Gaza အပူၤတစဲးဖိနီၤ ခီဖျိသးလၢခဲခဲန့ၣ် ဒီပုၢ်ဝဲၢ် Gaza အပူၤန့ၣ် ပကတဲဝဲဒၣ်တၢ်ဂ့ၢ်န့ၣ် ဘၣ်ဃးအါလၢတၢ်ဆါဟံၣ် တၢ်ဆါဟံၣ်36 ဖျၢၣ်လၢ Gaza အပူၤန့ၣ် ဒီးတၢ်ဆါဟံၣ်လၢအဒိၣ်ကတၢၢ်န့ၣ် ပကိးဝဲဒၣ်လၢ Al-Shifa တဖျၢၣ်တန့ၣ် အဝဲ ပတဲန့ၣ်မးလၢ energy သ့ၣ်မတၤသ့ၣ်မ့ၣ်အူဖးဆါတအိၣ်လၢၤဘၣ်လီၤမုၢ်လီၤပံာ် ဒီးပှၤအိၣ်ဝဲဒၣ်ထဲအစှၤလၢပှၤကသူဒၣ်ပှၤလၢအရ့ဒိၣ်သ့ၣ်တဖၣ်န့ၣ်လီၤ. ဒီးတၢ်ဆါဟံၣ်36 ဖျၢၣ်လၢ Gaza အပူၤန့ၣ် တဝးန့ၣ် shut down လံနီၤ အတဝးန့ၣ် အိၣ်တ့ၢ်ဒံး ဘၣ်ဆၣ်န့ၣ် အိၣ်ဝဲဒၣ်လၢ limit အဖီခိၣ် မ်ဒ်သိးပတဲန့ၣ်မ့ၢ်နီၤ အဖီခိၣ်န့ၣ်ဒီး ခဲခဲန့ၣ် တၢ်ခးလိာ်သးသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ဖဲတၢ်ဆါဟံၣ်လၢပကိးဝဲဒၣ် Al-Shifa ဖျၢၣ်န့ၣ်န့ၣ် အကပိာ်ကပၤဖဲန့ၣ်န့ၣ်နီၤ အဝဲသ့ၣ်ခးလိာ်သးလၢ ခးကၠိလိာ်သးလၢဒၢးကဆူး လၢဝ့ၢ်ဒိကဆူးယဲန့ၣ်မ့ၢ်နီၤ တမ့ၢ်လၢကျိဖးဒိၣ်ဘၣ် အံၣ်စရ့လးအသုး ဘၣ်မနုၤခဲခဲန့ၣ် ခးလိာ်သးတၢ်ဆါဟံၣ်ဝးကပၤလီၤ တနီၤနီၤစံၣ်လီၤ တနီၤနီၤစံၣ်လံ တနီၤအိၣ်တၢ်ဆါဟံၣ်ပူၤတအိၣ်လၢစံၣ်လံမ့ၢ်ဧါ တနီၤနီၤအိၣ်တီၢ်အိၣ်ကတးထီဒီးလၢတၢ်ဆါဟံၣ်ပူၤန့ၣ် လၢအကလးဒံး လၢအဝဲဒၣ်ပကိးဝဲဒၣ်တၢ်ဆါဟံၣ်ဖးဒိၣ်လၢဒိၣ်ကတၢၢ်ပကိးဝဲဒၣ် Al-Shifa တဖျၢၣ်န့ၣ်အပူၤန့ၣ်မ့ၢ်နီၤ ခဲခဲန့ၣ် အံၣ်စရ့လးဒီး Hamas ခးလိာ်သးဝဲတၢ်ဆါဟံၣ်ကပိာ်ကပၤ ခးကၠိလိာ်သးလၢဝ့ၢ်ဒိသ့ၣ်တဖၣ်န့ၣ် ခးလဲၤလူလီၤနီၤ ခးဆူၣ်မး ဒီးဒ်သိးပတဲန့ၣ် ခီဖျိသးလၢ တၢ်လၢအလီၤသးဘၣ်ဒိဒိၣ်ကတၢၢ်န့ၣ်နီၤ တၢ်ဂီၤမူတခါန့ၣ်ဟီဒုး အဝဲ ပကတဲလဲၤဖျါ တဂ့ၤဘၣ်မး ဖိဒံဖိသၣ်သ့ၣ်တဖၣ်နီၤ ဖိသၣ်သ့ၣ်တဖၣ်လၢအအိၣ်ဖျဲၣ်လီၤဒ်သိးပတဲအိၣ်ဖျဲၣ်လီၤလၢ အဝဲအိၣ်ဖျဲၣ်လီၤဆိန့ၣ်နီၤ တၢ်လၢပဖိသၣ်အိၣ်ဖျဲၣ်လီၤဆိန့ၣ် အါတက့ၢ်ပသ့ၣ်ညါလၢပှၤဘၣ်ဟၢပှၢ်မ့ၢ်ဧါ ဒီးကံလိတပှဲၤတၢ်တပှဲၤဘၣ် နဟၢတၢ်ဒုးနမ့ၣ်အူစဲးတအိၣ်ဘၣ်ဒုး နစဲးတလဲၤဘၣ်ဒီးမ့ၣ်အူတကပီၤဘၣ်မ့ၢ်နီၤ အဖီခိၣ်န့ၣ်ဒီးအဝဲဖိသၣ်သ့ၣ်တဖၣ်လၢ တဘျီတခီၣ်န့ၣ် လၢအပူၤကွံာ်တၢ်ဟၢပာ်အီၤတရၢန့ၣ်ဒီး တၢ်ဘၣ်ထုးထီၣ်က့ၤအီၤလၢတၢ်ချၢဘၣ်မနုၤအဃိလဲၣ် အဝဲဒၣ်မ့ၣ်အူတလၢဖးဆါတလၢလၢၤဘၣ် ဒီးဖိသၣ်တနီၤအိၣ်ဖျဲၣ်လီၤန့ၣ် အိၣ်ဝဲဒၣ်တကံလိဘျဲၣ် တနီၤတကံလိဘၣ်တတုၤဘၣ် အိၣ်နွံ နွံကယၤ အိၣ်လၢနွံမံၤဃိးမံၤလီၤနီၤ ပှၤသ့ၣ်ညါလိၣ်ဘၣ်ဝဲဒၣ်တၢ်လၢပှၤကဘၣ်ဟၢအီၤဒီးကမူဝဲဒၣ်ဆူမဲာ်ညါသပှၢ်ကတၢၢ်လီၤမ့ၢ်နီၤ ဘၣ်ဆၣ်သနာ်က့အလီၢ်တအိၣ်လၢၤဘၣ်သပှၢ်ကတၢၢ်ဒီး အဝဲဒၣ်ပှၤဘၣ်ထုးထီၣ်က့ၤဝဲဒၣ်အီၤန့ၣ်လၢ အဝဲဒၣ်တၢ်ဟၢပှၢ်အဒၢပူၤ လၢပှၤဘိၣ်က့ၤအဝဲသ့ၣ်လၢ form နီၤ form လၢဒ်သိးပှၤဘိၣ်ကိၢ်ပှၤဘိၣ်ကလၢၤအီၤလီၤဒ်န့ၣ် ပှၤလဲၤကၣ်အီၤလၢ ပှၤလဲၤကၣ်မ့ၢ်အီၤ ပှၤလဲၤဒုးမံနီၤဘူးဝဲဒၣ်ဒီး ဒ်သိးလၢထံသဝံ ထံချီသဝံသ့ၣ်မနုၤသ့ၣ် ဘၣ်အီၤဒီးကကလၢၤအဂီၢ်န့ၣ်လီၤ. အဝဲန့ၣ်ဒုးအမျးကယၤတပှဲၤဘၣ်နီၤ အမျးကယၤတပှဲၤဘၣ်တလဲလဲကသံလီၤ. ဒီးဖဲမုၢ်ကအပူၤကွံာ် စခီနၣ်ရံၣ်န့ၣ်လီၤ အဝဲဒၣ်ပနၢ်ဟူဘၣ်ဝဲဒၣ်လၢဖိသၣ် baby ဖိသ့ၣ်တဖၣ်န့ၣ် ပှၤမၤအီၤဒ်န့ၣ်သ့ၣ်တဖၣ်န့ၣ် သံဝဲဒၣ်အိၣ်ဝဲဒၣ်ဃုဂၤလံန့ၣ်လီၤ. ဒီးဒ်သိးလၢပှၤဆါလၢ coma ကဘၣ်န့ၢ်ဘၣ်ဝဲဒၣ် oxygen လၢလၢပှဲၤပှဲၤ မ့ၣ်အူဖးဆါလၢပှဲၤတရၢနာ်က့န့ၣ် သံဝဲဒၣ်အိၣ်ဝဲဒၣ် အဝဲဒၣ်တဘျုးဂၤလံစ့ၢ်ကီးလံန့ၣ်လီၤ. အဃိသတးန့ၣ်ဒီး ဒ်သိးလီၤလီၤဆဲးနီၤ ပတဲဒၣ်ဒိခဲခဲအံၤန့ၣ် အဝဲဒၣ် နကအိၣ်ဖျဲၣ်ဖိနီၤ နဒၢနကအိၣ်ဖျဲၣ်ဖိ နကလဲၤအိၣ်ဖျဲၣ်ခဲခဲနာ်က့န့ၣ် ပှၤတတူၢ်လိာ်နၤတၢ်ဆါဟံၣ်ပူၤလၢၤက့ဘၣ်နီၤ ပှၤတူၢ်လိာ်နၤတသ့လၢၤဘၣ်. အဃိန့ၣ် တၢ်ခဲလၢာ်န့ၣ်အိၣ်ဝဲဒၣ် limit ပဘၣ်ပှဲၤက့ၤဝဲဒၣ်ပှၤကညီလၢ ပဘၣ်ပာ်မူက့ၤအီၤမတၤတဂၤလဲၣ် မ့ၢ်ဧါ, ပကဘၣ်ပာ်တ့ၢ်မတၤတဂၤလဲၣ်နီၤ ပကဘၣ်ထုးလီၤစှၤမတၤတဂၤလဲၣ် မ့ၣ်အူဖးဆါလၢအအိၣ်တ့ၢ်သ့ၣ်တဖၣ်န့ၣ် ပကသူတၢ်ထဲလၢပှၤလၢအရ့ဒိၣ်သ့ၣ်တဖၣ်လီၤ. အဃိန့ၣ်ဒီး ဖိသၣ် baby ဖိမးန့ၣ် ပှၤထုးထီၣ်ကွံာ်ဝဲန့ၣ် သံဝဲဒၣ်တနီၤလံ. အဃိသတးန့ၣ်ဒီး ပှၤဆါလၢ coma တရၢနာ်က့ဒီး ပှၤ ပှၤဖံးဝဲဒၣ်အမ့ၣ်အူပျံၤဖးဆါပျံၤန့ၣ်သံတနီၤလံ. အဃိန့ၣ်ဒီး ကအိၣ်ဒံးဝဲဒၣ်ဒီဒူၣ်ဒံးလၢပှၤကမၤဒံးဝဲဒၣ်ယဲန့ၣ်နီၤ. အဝဲန့ၣ်တခါဒုဒီး ပမ့ၢ်ကွၢ်ဝဲဒၣ်ထဲတၢ်တခါန့ၣ်လိၤလိၤဒီး မ့ၢ်တၢ်လၢအလီၤသးဘၣ်ဒိ ကစီဒီဒီးပှၤလၢဒ်သိးပတဲန့ၣ်နီၤ Hamas ဟူးထီၣ်ဝဲဒၣ်တၢ်ဒုးဒီးခဲခဲဒီး ပှၤလၢအဘၣ်လီၤဝဲဒၣ်တၢ်ပှ့ၤတၢ်ကလံၤဒီးမ့ၢ်ဝဲဒၣ်ပှၤတရၢန့ၣ်န့ၣ်လီၤ. ဒီးအဝဲန့ၣ်တခါ ဘျီန့ၣ်န့ၣ် ပတဲလဲၣ် ခဲခဲန့ၣ် တဲဝဲဒၣ် ဖဲမ့ၢ်ယကနၣ်တၢ်ကစီၣ်န့ၣ် တဲဝဲဒၣ် ပှၤသံလၢ Gaza ပူၤန့ၣ် အိၣ်ဝဲဒၣ် 11,240 ဂၤ, 11,240 ဂၤန့ၣ် တပာ်လၢအံၣ်စရ့လးခီပၤဘၣ်နီၤ, ပာ်ဝဲဒၣ်ထဲ ပဝဲဒၣ်ပှၤလၢန့ၣ်ခီပၤလီၤဒီး Gaza ပူၤန့ၣ်, ဒီးဖိသၣ်န့ၣ် အိၣ်ဝဲဒၣ် sorry, 4630 ဂၤလံန့ၣ်လီၤ. အဝဲန့ၣ်လၢ တၢ်ဒုးအသီပှဲၤအံၤ အဖီခိၣ်န့ၣ်လီၤနီၤ. အန့ၣ်တခါ ဘီန့ၣ်န့ၣ် အဝဲ ဖဲခီဖျိသးလၢမ့ၣ်အူဖးဆါသ့ၣ်တဖၣ်တလၢဒိလီၢ်တၢ်ဆါဟံၣ်ဝဲဒီး ဘၣ်တၢ်ကတိၤအါ ဘၣ်တၢ်တဲအါလိာ်သး, ဒီး Arab ထံကီၢ်အဒိၣ်ထီထံကီၢ်ဘီမုၢ်သ့ၣ်တဖၣ်န့ၣ် အိၣ်ဖှိၣ်ခံသီသၢသီလံနီၤ, ဘှါတၢ်ဂ့ၢ်ကီတဒ်နီတမံၤဒံးဘၣ်. ဒီးအံၣ်စရ့လးနာ်က့န့ၣ် လၢပကတဲလဲၣ် ဒ်သိးလၢအတၢ်ကမၣ်ကဖှံလီၤ ပှၤကထံၣ်အၢအီၤကဖှံလီၤကစၢ်လီၤအဂီၢ်နာ်က့ဒီး အဝဲသ့ၣ်နာ်က့န့ၣ် မဟါတနံၤန့ၣ် တဲဝဲဒၣ်လဲၤကၠီးဝဲဒၣ်သိမ့ၢ်နီၤ, လဲၤကၠီးန့ၢ်ဝဲဒၣ်တၢ်ဆါဟံၣ်သိန့ၣ် အလံၤ300လၢအဝဲဒၣ်တလံၤန့ၣ် အဂၤလၢ30န့ၣ် တဂၤလၢကအိၣ်အလံၤ10ယဲၢ်န့ၣ် အလံၤ300ဒီး လဲၤဆီလီၤန့ၢ်ဝဲဒၣ်ဖဲတၢ်ဆါဟံၣ်ခီၣ်ထံးန့ၣ်လီၤ. ဒီးဖဲဖဲန့ၣ်ဒီး တဲဝဲဒၣ်လၢ လဲၤဆီလီၤဝဲဒၣ် ဒ်န့ၣ်အဖီခိၣ်အီၤဒ်န့ၣ် မ့မ့ၢ်လၢ တၢ်ဆါဟံၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်ကဲလဲၣ် နသိအလံၤ300ဒၣ် နနိမိၢ်စဲးဒ်လီၤ15မံးနံးလီၤမ့ၢ်နီၤ, အဃိန့ၣ် နမၤမတၤဒုကသ့လဲၣ်မ့ၢ်ဧါ. ဒီးလၢ Hamas ခီပၤဒုတဲဝဲဒၣ်လၢ တြီဝဲဒၣ် အန့ၣ်တၢ်ကစီၣ်ဟဲဝဲဒၣ်လၢ ပကတဲလဲၣ်လၢ IDF တပၤမ့ၢ်နီၤ လၢအံၣ်စရ့လးခီပၤ တဲဝဲဒၣ်လၢ သိတခါန့ၣ်န့ၣ်နီၤ တဲဝဲဒၣ် ပှၤ တၢ်ဆါဟံၣ်ဘၣ်မူဘၣ်ဒါသ့ၣ်တဖၣ်န့ၣ် တလိၣ်လဲၤ touch ဘၣ် တလိၣ်လဲၤသူဘၣ်မ့ၢ်နီၤ, တဟ့ၣ်ဒုးသူဝဲဒၣ်တၢ်ဆါဟံၣ်ဘၣ်န့ၣ်လီၤ. အဃိန့ၣ်ဒီး နလဲၤဆီလီၤဝဲဒၣ်သိလၢတၢ်ဆါဟံၣ်ကပၤဒု အဝဲန့ၣ်ဒု ကျိချံမ့ၢ်လဲၤဘၣ်ဒီး အဝဲန့ၣ် တၢ်မၤကအါထီၣ်န့ၢ်ကအလီၢ်လီၤနီၤ. အလံၤသၢဆံ sorry အလံၤ300ဒု အါဒုတအါဘၣ်ဘၣ်ဆၣ်သနာ်က့ မ့ၢ်ဘၣ်ဒီးကျိချံတဖျၢၣ်ခံဖျၢၣ်ဒီး အဝဲန့ၣ် အဝဲဒၣ်ဖးအါညါက့ၤမ့ၢ်နီၤ. တၢ်ကဲန့ၣ် မ့ၢ်ကွၢ်က့ၤထံထံဂၤ တလီၤဆီလၢတၢ်ဆါဟံၣ်ဖျၢၣ်န့ၣ်နီၤ ကဲကကဲထီၣ်တၢ် ဒ်သိးလၢရၤလီၤမ့ၢ်နီၤ. ဒီးလၢတၢ်ဂ့ၢ်တခါန့ၣ် အဖီခိၣ်ဒီး Joe Biden နာ်က့ဒီး တဲလီၤစ့ၢ်ကီးဝဲဒၣ်လၢဟံၣ်ဝါတနံၤညါအံၤလၢ တၢ်လီၢ်လၢတၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤဒီး လီၤဆီဒၣ်တၢ်ဆါဟံၣ်လၢပကိးဝဲဒၣ် ceasefire ကဲဘျဲၣ်န့ၣ် ကြၢးအိၣ်ဝဲဒၣ်ဒီးတၢ်ဒီသဒၢအီၤ, ကြၢးအိၣ်ဝဲဒၣ်ဒီးတၢ် protect အီၤဒီးတၢ်ဘံၣ်တၢ်ဘၢဝဲဒၣ်လၢပှၤဆါဒီးပှၤမၤ တၢ်လၢတၢ်အိၣ်ဆူၣ်အိၣ်ချ့ဒ်သိးကသံၣ်သရၣ်ဒၢးသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဒီးကြၢးအိၣ်ဝဲဒၣ်န့ၣ်လီၤ. ဒီးပဆၢမုၢ်လၢ်ဝဲဒၣ်လၢတၢ်ခးလိာ်သးဖဲတၢ်ဆါဟံၣ်ကပိာ်ကပၤန့ၣ် ကလီၤကယၤဝဲဒၣ်န့ၣ်လီၤ. အိၣ်ဒၣ်ဆၢမုၢ်လၢ်လီၤ. order နာ်က့တန့ၢ်လၢၤဘၣ်, ဟ့ၣ်ကူၣ်ဟ့ၣ်ဖးနာ်က့တန့ၢ်လၢၤဘၣ်. ပတဲဒ်သိးနပီဘၣ်သကိးလၢနၢ်ဖံယံၤန့ၣ်ကျါန့ၣ် မၤတဘၣ်ဘၣ်. မ့ၢ်အဃိန့ၣ်ဒီး နဘၣ်တဲထွဲခံယဲန့ၣ်လီၤ. ဒီး အဝဲန့ၣ်လၢတၢ်ဆါဟံၣ်ကပိာ်ကပၤတၢ်မၤသးမ့ၢ်နီၤ. အန့ၣ်တခါ ဘၣ်ဒ်န့ၣ် အဝဲပကတဲကလဲၣ် ခဲခဲအံၤန့ၣ် ပှၤမၤတၢ်လၢ တၢ်အိၣ်ဆူၣ်အိၣ်ချ့ ပှၤ ဒ်သိးတဲမ့ၢ် doctor အမ့ၢ် nurse လၢ တၢ်ဆါဟံၣ်ပူၤတရၢန့ၣ်မ့ၢ် ခဲခဲန့ၣ် ပတဲတ့ၢ်မးလၢအဝဲသ့ၣ်နာ်က့န့ၣ် တၢ်မုၢ်လၢ်လၢာ် တၢ်အိၣ်နီတမံၤလၢၤဘၣ်နီၤ, တၢ်ဆိကမိၣ်တၢ်တဘၣ်နီတမံၤလၢၤဘၣ်. မၤတၢ်နာ်က့ ပတဲဝဲဒၣ်မၤတယူၤလီၤတၢ်လီၤ. အဝဲသ့ၣ်န့ၣ် ပကတဲလဲၣ် သ့ၣ်ညါတမံၤလီၤလၢ တၢ်လၢကသံၣ်သရၣ်န့ၣ် နမူဒါအိၣ်လၢနဘၣ်ကွၢ်ပှၤဆါဒီး နဘၣ်ဂုၤဝဲဒၣ်ပှၤသးသမူလီၤ. အဃိန့ၣ် အဝဲသ့ၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်အမူဒါကဲန့ၣ်ဒီး မၤဝဲဒၣ်ကဲန့ၣ်လီၤ. အဃိန့ၣ်ဒီး တၢ်တလၢတၢ်တပှဲၤ ကသံၣ်ကသီမ့ၣ်အူဖးဆါတလၢလၢၤဘၣ်အဖီခိၣ်နာ်က့ဒီး အဝဲသ့ၣ်မၤဝဲဒၣ်အမူဒါအဂ့ၤကတၢၢ်န့ၣ်လီၤ. အန့ၣ်တခါလၢပနၢ်ဟူဘၣ်ဝဲဒၣ်တၢ်မၤအသး ခဲခဲအံၤမ့ၢ်နီၤ လၢတၢ်ဒုးတဝံၤဒံးဘၣ်. အဖီခိၣ်န့ၣ် အပူၤကွံာ်ခံသီန့ၣ် အဝဲဒၣ် ဖရၣ်စ့ၣ်အကီၢ်ခိၣ်လၢပကိးဝဲဒၣ် Macron မ့ၢ်နီၤ, Euro အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်မ့ၢ်နီၤ ထံဒိၣ်ကီၢ်ဒိၣ်န့ၣ် လဲၤဆီၣ်သနံးဒီးတဲဝဲဒၣ် ပကတဲလဲၣ် ဃ့ထီၣ်ဝဲဒၣ် ceasefire မ့ၢ်ဂ့ၤ, တၢ်ပတုာ်တၢ်ခးမ့ၢ်ဂ့ၤ, ပတုာ်ဝဲဒၣ်တၢ်ဒုးမ့ၢ်ဂ့ၤသ့ၣ်တဖၣ်န့ၣ်လၢ အဝဲဒၣ်အံၣ်စရ့လးတခီပၤန့ၣ်မ့ၢ်နီၤ, လဲၤတဖုဖုလဲၤတဂၤဂၤ ဒ်သိးအမဲရကၤန့ၣ်ကတဲစ့ၢ်ကီးမ့ၢ်ဧါ, အဖီခိၣ်န့ၣ်ဒီး ကနၣ်ဒီး အိၣ်ပှၤပှၤလဲၤဃ့လီၤဒီးတၢ်ပတုာ်ဝဲဒၣ်တၢ်ခးတစိၢ်တလီၢ် လၢပှၤအိးထီၣ်ကျဲလၢပှၤကမၤစၢၤဝဲဒၣ်ပှၤဘၣ်ကီဘၣ်ခဲမ့ၢ်ဧါ, ပှၤလၢအါတက့ၢ်ပှၤလဲၤတဲဝဲဒၣ်ကဲန့ၣ်တဂၤတဂၤတဂၤမ့ၢ်ဧါ, အမဲရကၤန့ၣ်တဲစ့ၢ်ကီးဝဲဒၣ်န့ၣ်လီၤ. မ့မ့ၢ်လၢတၢ်ပတုာ်တၢ်ဒုးန့ၣ် အဝဲဒၣ်အဝဲန့ၣ်လဲၤတဲတသ့ဘၣ်ဒ်သိးယတဲန့ၣ်မ့ၢ်ဧါ, ပှၤဒုၣ်ဒါခံဂၤန့ၣ်ဒုးလိာ်သးဒီး အဝဲသ့ၣ်မူဒါလီၤ. နာ်က့လၢတၢ်ပတုာ်တၢ်ခးတစိၢ်တလီၢ်လၢ တၢ်ကမၤစၢၤဝဲဒၣ်ထံဖိကီၢ်ဖိအိၣ်ကတးထီသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. အမဲရကၤတဲဝဲဒၣ်ကဲန့ၣ် ဒီးကီၢ်လၢအဂၤစ့ၢ်ကီးန့ၣ် ဃ့ဝဲဒၣ်ကဲကဲန့ၣ် မ့မ့ၢ်လၢအဝဲဒၣ်ဖရၣ်စ့ၣ်အကီၢ်ခိၣ်တဂၤန့ၣ် လဲၤလီၤအိၣ်သကိးဝဲဒၣ် Netanyahu လၢအံၣ်စရ့လးအကီၢ်အပူၤကွံာ်ခံသီန့ၣ် တဲဝဲဒၣ်ဒ်လဲၣ်ဒီး တဲဒၣ်ကလုၢ်ဒူဘၣ် ဒူဒူကိးကိးလီၤ. ထံၣ်ဝဲဒၣ်တၢ်အိၣ်သးတၢ်မၤသးသ့ၣ်တဖၣ်လၢ Gaza ပူၤန့ၣ်ဒီး တဲလၢတဲဝဲဒၣ်အံၣ်စရ့လးန့ၣ် တမ့ၢ်လၢၤလၢပတုာ်တၢ်ခးလၢၤဘၣ် ပတုာ်ဝဲဒၣ်တၢ်ဒုး ပတုာ်တၢ်ဒုးစံးတၢ်န့ၣ် အဝဲဒၣ်ပတီၢ်ဒ်သိး ceasefire မ့ၢ်တလိၣ်ခးလိာ်သးလၢၤဘၣ် အဲၣ်ဒိးတဲန့ၣ် ခးလၢတဂ့ၤန့ၣ်မ့ၢ်နီၤ. အဃိန့ၣ် ဒ်သိးယတဲန့ၣ် လဲၤတဲလၢခးလၢတဂ့ၤဒ် တတဲတသ့ဘၣ် မ့ၢ်ဧါ. အဝဲဒၣ်တမ့ၢ်န့ၣ် case ဘၣ် ပှၤ case အဃိန့ၣ် ပှၤမၤပှၤသ့ၣ်ညါလီၤ. အဝဲတလဲၤတဲဝဲဒၣ်လၢပတုာ်တၢ်ခး တသီခံသီအကဲန့ၣ် တတဲတဲလၢပတုာ်ကွံာ်တၢ်ဒုးန့ၣ်လီၤ. အဲၣ်ဒိးတဲဝဲဒၣ်ကဲန့ၣ် အဃိန့ၣ်ဒီး ဖဲန့ၣ် အဝဲဒၣ် Netanyahu သးပှၢ်တဒၣ် အံၣ်စရ့လးကီၢ်ခိၣ်သးပှၢ်တဒၣ် နဟဲတဲကဲန့ၣ်သ့ဝဲလဲၣ်မ့ၢ်ဧါ. အဃိန့ၣ်န့ၣ် အဝဲတဲဝဲဒၣ် Macron န့ၣ်မ့ၢ်နီၤ Netanyahu တဲဝဲဒၣ် Macron န့ၣ်လၢ you better stay away လီၤမ့ၢ်နီၤ. အဝဲန့ၣ်ကတဲလီၤဒၣ်ကလုၢ်ဒူၣ်မး Netanyahu န့ၣ် တဲဝဲဒၣ်လၢနဟဲတဲယၤလၢကဲကဲန့ၣ်မ့ၢ်ဧါ. အသ့ၣ်ညါဝဲ France န့ၣ်ကဲန့ၣ် မၤစၢၤဝဲဒၣ်အံၣ်စရ့လးအါမးမ့ၢ်နီၤ အ support ဝဲန့ၣ် အစံးဘျုးစံးဖှိၣ်ဝဲဒၣ်ဒိၣ်မးဂ့ၤဒိၣ်မး. ဘၣ်ဆၣ်သနာ်က့န့ၣ် မ့ၢ်ဟဲတဲယၤလၢ ခီပညီ ပတုာ်ကွံာ်တၢ်ဒုးတခါန့ၣ်န့ၣ် တဲဝဲဒၣ် you better stay away လီၤမ့ၢ်နီၤ. ဒ်သိးအဲၣ်ဒိးတဲဝဲဒၣ်လၢ အိၣ်ကၠီၤစံၤဒီးယၤမ့ၢ်ယံၤလီၤ တဲဝဲဒၣ်တလိၣ်နဟဲမၤဘူးယၤဘၣ်မ့ၢ်နီၤ. ခီပညီတၢ်မၤစၢၤမ့ၢ်ဂ့ၤန့ၣ် မ့ၢ်တဟ့ၣ်ဘၣ်ဆိလီၤ. အဃိန့ၣ် stay away န့ၣ် ဝံၤဖဲန့ၣ်လီၤနီၤ. နမ့ၢ်ဟဲလၢတၢ်ကတိၤကဲလီၤန့ၣ် အဝဲ Netanyahu တဲဝဲဒၣ်ကဲန့ၣ်မ့ၢ်နီၤ နကဟဲတဲဝဲဒၣ်ယၤလၢ ပတုာ်တၢ်ဒုးန့ၣ် အဝဲဒၣ် ဘၣ်မနုၤလၢနတလဲၤတဲလၢန့ၣ်တပၤန့ၣ် မ့ၢ်ဧါ. ဘၣ်မနုၤလီၤ နတလဲၤလီၤလၢ Gaza ပူၤန့ၣ် လဲၤတဲဝဲဒၣ် Hamas တရၢန့ၣ် ပတုာ်တၢ်ဒုးန့ၣ် တလဲၤတဲဘၣ်လီၤ ဘၣ်ဟဲတဲလၢယၤ Netanyahu တဲဝဲဒၣ် တၢ်ပကတဲလဲၣ် တၢ်ကီတၢ်ခဲအခီၣ်ထံးန့ၣ် အဝဲဒၣ် စးထီၣ်သးစးလီၤစးဒီးအခီၣ်ထံးန့ၣ် တမ့ၢ်ဝဲဒၣ်လၢအံၣ်စရ့လးဘၣ်. ဒ်သိးပသ့ၣ်ညါမ့ၢ်ဧါ October 7 သီန့ၣ် Hamas ဝဲနုာ်လီၤခးဒၣ်အံၣ်စရ့လးန့ၣ် အဃိန့ၣ် တၢ်စးထီၣ်အသးန့ၣ် လၢန့ၣ်တဒူၣ်န့ၣ် အဃိန့ၣ် နဘၣ်လဲၤတဲလၢပှၤဒူၣ်န့ၣ် ပတုာ်တၢ်ဒုး ပတုာ်တၢ်ခးမ့ၢ်ဧါ. နဟဲတဲလၢယၤဘၣ်မ့ၢ်ဧါ ပှၤဟဲခးယၤဒီး ယဘၣ်ခးဒီးမ့ၢ်ဧါ. အဃိန့ၣ် ခဲခဲန့ၣ် ယခးဒီး အဝဲသ့ၣ်ဘၣ်လီၤဂ့ၤဝဲအပှ့ၤဒီး အဃိန့ၣ် နလဲၤတဲလၢပှၤဒူၣ်န့ၣ် နဟဲတဲလၢ ခဲန့ၣ် အါတက့ၢ်ပှၤဆီၣ်သနံးဒီး ပှၤဆီၣ်ဖှိၣ်ဝဲဒၣ်အံၣ်စရ့လးလၢပတုာ်တၢ်ဒုး ပတုာ်တၢ်ခးမ့ၢ်ဧါ. တၢ်ဘၣ်မနုၤဃိလဲၣ် ခဲခဲအံၣ်စရ့လးက့ၤယါခိၣ်ခံဝဲဒၣ်မ့ၢ်နီၤ. အဃိဒီး အဝဲဒၣ်ပှၤထံၣ်ဒီးပှၤတဲအီၤယဲန့ၣ်လီၤ. လၢကဲလၢတတၢတနံၤလၢတၢ်မၤသးနီၤဒီး ပှၤတသ့ၣ်နီၣ်ထီၣ်က့ၤနီတဂၤလၢၤဘၣ် ပှၤတဆိကမိၣ်လၢၤဘၣ်မ့ၢ်ဧါ. အဃိန့ၣ် Netanyahu တဲဝဲဒၣ် နကဟဲတဲယၤပတုာ်တၢ်ဒုး နလဲၤလၢ Gaza ပူၤ နလဲၤတဲဝဲဒၣ်န Hamas ဒူၣ်န့ၣ်လၢ ပတုာ်တၢ်ဒုးန့ၣ် စံးတၢ်ဒိ ယမ့ၢ်ပတုာ်ခဲခဲန့ၣ် လၢဒူၣ်တပတုာ်မ့ၢ် တၢ်တခါလီၢ်လီၢ်လီၤ. အဃိန့ၣ် ကဘၣ်မၤလၢအပျးလီၤတဘျီညါ ပတုာ်တအိၣ်ဘၣ်မ့ၢ်ဧါ. ပတုာ်တအိၣ်ဘၣ် နာ်က့န့ၣ် ဒ်သိးတဲန့ၣ် အဝဲအိးထီၣ်ဝဲဒၣ်ကျဲလၢပှၤကမၤစၢၤဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ် အိးထီၣ်မ့ၢ်ဝဲပူၤတီၤပူၤတီၤပူၤသီပူၤနၣ်ရံၣ် ဒ်သိးပတဲန့ၣ်မ့ၢ်နီၤ မၤဝဲဒၣ်က့လၢအကျိၤအကျဲန့ၣ် ဂ့ၤထဲ နာ်က့လၢတၢ်ပတုာ်တၢ်ခးတသ့လၢၤဘၣ်. အဝဲဒၣ် Gaza အပူၤန့ၣ် ကဘၣ်လဲၤလၢဘျ့ အဝဲဒၣ် Hamas အတၢ်လီၢ်တၢ်ကျဲတၢ်ပူၤသ့ၣ်တဖၣ်န့ၣ် ကဘၣ်လဲၤလၢဘျ့ အဝဲန့ၣ် အတၢ်ပညိၣ်ဒီးအတၢ်တိာ်လၢဆီလီၤဃာ်ဝဲလၢတချုးမၤတၢ်ဒုးလံဒီး ကမၤဝဲဒၣ်ကဲလီၤနီၤ. အဃိန့ၣ်န့ၣ် no ceasefire, no peace, no အဝဲဒၣ် turn back လီၤနီၤ. က့ၤကဒါလီၢ်ခံတခါမးတကဲဘၣ်. အဝဲန့ၣ်လၢပဘၣ်နၢ်ပၢၢ်ဝဲဒၣ်ရှဲရှဲ အဃိသတးဒီး ဒ်သိးပတဲန့ၣ် အတၢ်လူၤယံၤတအိၣ်ဘၣ်နီၤ အံၣ်စရ့လးဒီး Palestine, အံၣ်စရ့လးဒီး Hamas တလီၤသးခဲခဲအံၤ ဒီးဒ်န့ၣ်အသိး လၢ ခဲခဲန့ၣ် ဒ်သိးပတဲန့ၣ်မ့ၢ်နီၤ အါရးထံကီၢ်ဒိၣ်ထီသ့ၣ်တဖၣ်လၢမ့ၢ် Saudi မ့ၢ် Iran မ့ၢ် ဒီဒူၣ်ဒီထၢလၢ Middle East ကီၢ်သ့ၣ်တဖၣ်အါရးန့ၣ်မ့ၢ်နီၤ အဝဲအိၣ်ဖှိၣ်ဒီးတဲသကိးဝဲဒၣ်ဘၣ်ဃးလၢ တၢ်ဒုးတၢ်ယၤတခဲန့ၣ် ခံသီသၢသီလံ ဒ်သိးပတဲ တဲမးတဲလီၤနာ်က့ဒီး အဝဲဒၣ် ပကတဲလၢ order တအိၣ်ဘၣ် statement ဒုးဟးထီၣ်မ့ၢ်န့ၣ် statement ဟးထီၣ်နာ်က့န့ၣ် အံၣ်စရ့လးတကနၣ်ဘၣ်နီၤ အဝဲဒၣ်အံၣ်စရ့လးကြၢးပတုာ်ဝဲဒၣ်တၢ်ခး ပတုာ်ဝဲဒၣ်တၢ်ဒုးအမနုၤမနုၤမ့ၢ်ဧါ ဘၣ်ဆၣ်န့ၣ် တၢ်သိၣ်တၢ်သီလၢနကဖီၣ်ဃံးအီၤဒုးတအိၣ်နီတမံၤဘၣ်အဃိန့ၣ် အိၣ်လီၤ နအိၣ်ဖှိၣ်ဒီးနတဲသ့ၣ်ညါလံမ့ၢ် တၢ်ပတုာ်တၢ်ခးန့ၣ် ကဘၣ်အိၣ်ထီၣ်ဝဲဒၣ်လၢတၢ်ကမၤစၢၤထံဖိကီၢ်ဖိ မနုၤမနုၤန့ၣ် ဘှါဝဲဒၣ်လဲၤလိာ်နာ်က့န့ၣ် ဘှါဝဲဒၣ်နာ်က့န့ၣ် ဘှါဝဲအကျဲတအိၣ်ဘၣ်ဒ်သိးပတဲန့ၣ်မ့ၢ်နီၤ ပတုာ်ဝဲဒၣ်အံၣ်စရ့လးအတၢ်မၤတခါအံၤန့ၣ် တသ့နီတဂၤဘၣ် order လီၤဝဲဒၣ်တသ့နီတဂၤဘၣ် အတၢ်သိၣ်တၢ်သီမနုၤတမံၤမး ဟဲဖီၣ်ဃံးအီၤတဘၣ် အိၣ်လၢအိၣ်ဖှိၣ်ဒီးတဲသကိးဝဲဒၣ်ကဲန့ၣ်လီၤ. ဒီးထဲတမံၤလီၤလၢဟဲဆိၣ်သကိးဝဲဒၣ်အံၣ်စရ့လးဒီး တဂၤဂၤလၢဟဲတဲပျံၤဝဲဒၣ်တၢ်ကမၤအံၣ်စရ့လးယဲ တၢ်ကဟဲခးအံၣ်စရ့လးမ့ၢ်ဧါ ဘၣ်ဂၤဂၤဒုးဒီးတတဲတၢ်နီတမံၤက့ဘၣ် အအိၣ်ဝဲဒၣ်စ့ၢ်ကီးကဲန့ၣ်မ့ၢ်နီၤ ပမုၢ်န့ၣ် ခံသီသၢသီလံနီၤ လၢဝဲတဲသကိးတၢ်န့ၣ်လၢ ကဘှါဒၣ်တၢ်ဂ့ၢ်ကီနာ်က့ဒီး ဆဲးလဲၤဒံးအတၢ်န့ၣ်လီၤ. တၢ်ဒုးတဝံၤဒံးဘၣ်နီၤ တမူတကိး အဃိန့ၣ်ကဘၣ်ဒံးပှဲၤသီလၢသ့ၣ်ညါဘၣ်ဒီး အံၣ်စရ့လးနီၢ်ကစၢ်ဒၣ်ဝဲကဘၣ်တဘျုးလါညါ လၢကမၤရှဲဝဲဒၣ် Hamas သ့ၣ်တဖၣ်န့ၣ်လီၤ. အီဒ်န့ၣ် ပကလဲၤဝဲဒၣ်လၢတၢ်ကစီၣ်အဂၤတခါနီၤ ကဲလၢမုၢ်ထီၣ်စဲးဖိနီၤ အဝဲဘူးကတၢၢ်လံနီၤ ဘူးဝံၤလံ ဖဲန့ၣ် နကထံၣ်ဝဲဒၣ်တၢ်ကစီၣ်တခါနီၤ သမူသကိး အဝဲဒၣ်အပူၤကွံာ် တအါသီဘၣ်န့ၣ်နီၤ အဝဲဒၣ် Lloyd Austin လၢအမ့ၢ်ဝဲဒၣ် အယဲၢ် ကပလံၤဂၤယဲၢ် သုးခိၣ်ဖးဒိၣ်ဂၤအံၤနီၤ လၢအမဲရကၤန့ၣ် လဲၤလီၤအိၣ်သကိးဝဲဒၣ် South Korea ခဲခဲအံၤန့ၣ် ပသ့ၣ်ညါလၢဒီပုၢ်ဝဲၢ်ထံကီၢ် ကိးဘ့ၣ်ဒဲးန့ၣ် တဂၤလၢသိၣ်မှံၤ တဂၤလၢသိၣ်မှံၤန့ၣ် ကဘၣ်ဖီၣ်လီၤစုဃံးထီၣ် ဘၣ်မနုၤလဲၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ်သး တပၤတပၤလီၤ အဝဲကွၢ်လိလီၤသးတဂၤဂၤန့ၣ် ဟံးန့ၢ်တၢ်ခွဲးတၢ်ယာ်မ့ၢ်ဧါ Russia ဟူးထီၣ်လီၤ Russia ကွၢ် Russia ဟူးထီၣ်လီၤလၢန့ၣ်တဒူၣ် မၤဝဲမ့ၢ်ဧါ လၢန့ၣ် Hamas ဟူးထီၣ်ဟူးမးလၢ ဘၣ်အိၣ်ခိးကွၢ်ကၠူၣ်ဒီးအဝဲဒၣ် North Korea တဖုဒံး ဒီးတရူးတဖုဒံး အဃိန့ၣ်ဒီး လၢတၢ်ဆၢကတီၢ်ၡိးအံၤဒီး အဝဲသ့ၣ်န့ၣ် ကဝီၢ်နုာ်ဟံးဘၣ်ဖုးတၢ်ခွဲးတၢ်ယာ် ကဝီၢ်နုာ်မၤဘၣ်ဖုးဝဲဒၣ်အဒုၣ်အဒါသ့ၣ်တဖၣ်အဖီခိၣ်န့ၣ်ဒီး ခဲအံၤန့ၣ် အမဲရကၤဒီး South Korea မ့ၢ်နီၤ လၢ South Korea တခီပၤန့ၣ် အဝဲဒၣ်မၤမူထီၣ် မၤသီထီၣ်ဒီး ပတဲလၢမၤဂ့ၤထီၣ်ဝဲဒၣ်အ treaty အတၢ်အၢၣ်လီၤသ့ၣ်တဖၣ်လၢသိၣ်မှံၤ ခံကပၤလၢာ်န့ၣ်လီၤ. ဒီးဒ်သိး အဲၣ်ဒိးစံးတၢ်န့ၣ် လၢအပူၤကွံာ်န့ၣ် အဝဲတၢ်အၢၣ်လီၤ အ treaty သ့ၣ်တဖၣ်လၢ South Korea ဒီး အဝဲဒၣ်အမဲရကၤန့ၣ် တ strong ဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် လၢညါန့ၣ် တၢ်အိၣ်သးအစၢ်မ့ၢ်ဧါ တၢ်အိၣ်သးတဆူၣ်ဒ်သိးခဲဘၣ်အဃိန့ၣ် အဝဲသ့ၣ်တၢ်အၢၣ်လီၤသ့ၣ်တဖၣ်လၢကဘၣ်မၤစၢၤလိာ်သး ကဘၣ်ဒီသဒၢပာ်ပာ်န့ၣ် မၤသးစၢ်. အဃိဒီး အတၢ်အၢၣ်လီၤလၢအပူၤကွံာ်တဘ့ၣ်န့ၣ်န့ၣ် သူဝဲတသ့လၢၤဘၣ် စၢ်ဒိၣ်မး. အဃိန့ၣ် ဒီသဒၢဝဲဒၣ် North က့ၤတန့ၢ်လၢၤဘၣ်. အဃိန့ၣ်ဒီးခဲကနံၣ်န့ၣ် အဝဲသ့ၣ်က့ၤမၤထီၣ်ဝဲဒၣ် treaty တၢ်အၢၣ်လီၤလၢအသီလၢကီၢ်ခံဘ့ၣ်အံၤ ဒီးမၤဂ့ၤထီၣ်ဝဲဒိၣ်မး ဒီးမၤဆူၣ်ထီၣ်ဝဲဒၣ် အပတီၢ်တုၤလၢ အဝဲဒၣ် ဘၣ်အပတီၢ်တုၤလၢ nuclear န့ၣ်လီၤ. အပတီၢ်တုၤလၢ nuclear စံးတၢ်န့ၣ် ပသ့ၣ်ညါလၢခဲကနံၣ်န့ၣ် South Korea န့ၣ် အမဲရကၤလဲၤဆီလီၤဃာ်န့ၢ်အီၤ ကဘီထံလာ်လၢတီဝဲဒၣ်ဒီး nuclear ခိၣ်သၣ်ဃံအိၣ်ပာ်လံလၢထံလာ်န့ၣ်နီၤ. အန့ၣ်တခါဒ်အိၣ်လံဘၣ်ဆၣ်န့ၣ် တမ့ၢ်တၢ်လၢတၢ်ပှဲၤဒံးဘၣ်. ဒီးခဲကနံၣ်န့ၣ် အပတီၢ်န့ၣ် ဒ်သိးလၢအပူၤကွံာ်န့ၣ် ဒ်သိးလၢကလဲၤဆီလီၤ ကလဲၤဟ့ၣ်လီၤပာ် ကလဲၤဆီလီၤဃာ်ဝဲဒၣ် nuclear လၢအကီၢ်ပူၤန့ၣ် ဆီတသ့ဘၣ်. ဘၣ်မနုၤတၢ်အၢၣ်လီၤတအိၣ်ဘၣ်မ့ၢ်ဧါ. ဘၣ်မနုၤဃိလဲၣ် အမဲရကၤန့ၣ် လဲၤဆီလီၤဃာ်ဝဲဒၣ် nuclear လၢ Europe ကီၢ်အိၣ်ဝဲဒၣ်တဘျုးဘ့ၣ် လၢအတမ့ၢ်ဝဲဒၣ်ကီၢ် အနီၢ်ကစၢ်ဒၣ်ဝဲကီၢ် Germany န့ၣ်အိၣ် ဘၣ်ဆၣ်န့ၣ် Germany န့ၣ် ပတတဲလၢအ nuclear အိၣ်ဘၣ်. အကီၢ်ဘၣ်ဆၣ်န့ၣ် အကီၢ်ပူၤန့ၣ် nuclear အိၣ်နာ်က့ အကဲဝဲဒၣ်အမဲရကၤတၢ်. ဒ်န့ၣ်အသိးန့ၣ် အပတီၢ်ဝဲဒၣ်ခဲကနံၣ်န့ၣ် တုၤလၢအဝဲဒၣ် South Korea နာ်က့န့ၣ် အဝဲဒၣ်ဒီးအမဲရကၤန့ၣ် မၤသီထီၣ်က့ၤဝဲဒၣ် မၤ strong ထီၣ်ဝဲဒၣ်အ treaty တၢ်အၢၣ်လီၤသ့ၣ်တဖၣ်န့ၣ်လၢ အပတီၢ်တုၤလၢကဒီသဒၢဝဲဒၣ် အသမူသကိးအသိၣ်မှံၤအဖးသနၢၣ်တခါအံၤ South Korea န့ၣ် တုၤလၢအဝဲဒၣ် nuclear ပတီၢ်န့ၣ်လီၤ. အဃိန့ၣ် အလၢ်လၢ်အိၣ်ဝဲဒၣ်လၢ ဆူညါန့ၣ် ကလဲၤ မ့ၢ်ဘၣ်လဲၤဆီလီၤဒီးန့ၢ်ဝဲဒၣ် nuclear ဒၣ်လဲာ် ဆီလီၤဝဲဒၣ်သ့ ဒ်သိးလၢအဝဲဒၣ် ပကတဲလဲၣ် South Korea န့ၣ် ကတူၢ်ဘၣ်ဝဲဒၣ်လၢ အီ အမဲရကၤဒ်အိၣ်ဒီးယၤတပှၢ်တၢၢ်လီၤ. အမဲရကၤဒ် ယမ့ၢ်ဘၣ်ဒၣ်မ့ၢ်ဒ်ကမၤစၢၤယၤပှၢ်တၢၢ်လီၤ မ့ၢ်ဧါ. ကဲန့ၣ်အဖီခိၣ်မ့ၢ်နီၤ. ဘၣ်မနုၤဃိလဲၣ် ကွၢ်က့ၤတၢ်အိၣ်သးတကပၤလၢ North Korea တၢ်ဟူးတၢ်ဂဲၤန့ၣ် တအံးထီၣ် nuclear လဲၤလူၤခးလီၤကျိဖးဒိၣ် လဲၤလူၤလၢပီၣ်လဲၣ်ပူၤမနုၤမတၤမ့ၢ်ဧါ. အဃိသတးဒီးလၢတၢ်အၢၣ်လီၤလၢ treaty အလီၢ်လံၤတခါန့ၣ် ဒုးသူဝဲတသ့လၢၤဘၣ်နီၤ. နမ့ၢ်သူတၢ်တဘ့ၣ်လီၤဒီး နဒီဒၢဝဲဒၣ်န South Korea နသိၣ်နမှံၤတန့ၢ်ဘၣ်. အဃိန့ၣ် အပတီၢ်ဝဲဒၣ်န့ၣ်က့ မၤထီထီၣ်ဝဲဒၣ်အပတီၢ်လၢတုၤလၢ မ့ၢ်ဘၣ်လဲၤဆီလီၤ nuclear မ့ၢ်ဂ့ၤမ့ၢ်ဧါ သ့ၣ်တဖၣ်န့ၣ်ဒီးကမၤဝဲဒၣ်တုၤလၢပတီၢ်ထဲထဲန့ၣ် ဒ်သိးလၢ တၢ်ကွၢ်ဆၢၣ်မဲာ်မ့ၢ်အိၣ်ထီၣ်ဝဲဒၣ်လၢန့ၣ်တခီဘၣ်လၢ North Korea မ့ၢ်ဟဲခးဝဲဒၣ် South Korea န့ၣ်က့ဒီး ပကတဲလၢအဂ့ၢ်ကဆူၣ်ဒ်သိးသိးမ့ၢ်နီၤ. ဘၣ်မနုၤဃိလၢနပာ်တၢ်အိၣ်လံ လၢပာ်တၢ်တအိၣ်ဒီးမ့ၢ်ဧါ. အဃိန့ၣ်ဒီးအမဲရကၤကမၤန့ၢ်ဝဲဒၣ် South Korea လၢမ့ၢ်ဒၣ်သိၣ်မှံၤန့ၣ်အဂ့ၤကတၢၢ်န့ၣ်လီၤ. လၢပနၢ်ဟူဘၣ်တခါန့ၣ်လီၤနီၤ. အဝဲန့ၣ်န့ၣ်လၢမၤဆူၣ်ထီၣ်ဝဲဒၣ် treaty တၢ်အၢၣ်လီၤသ့ၣ်တဖၣ်န့ၣ်လီၤနီၤ. အဃိန့ၣ် အဝဲပှၤကူၣ်ဘၣ်ကူၣ်သ့ ပှၤထံရူၢ်ကီၢ်လဲၢ်မၤတၢ်န့ၣ် မၤဝဲဒၣ်လၢတၢ်သိၣ်တၢ်သီအဖီလာ်နီၤ. မၤဝဲဒၣ်ဒီးအကျိၤအကျဲမုၢ်မုၢ်နီၢ်နီၢ် ဒီးလဲၤဝဲဒၣ်တဆီဆီလၢပှၤတဲအီၤတသ့ဘၣ်မ့ၢ်ဧါ. အဃိသတးဒီး ပကကနၢ်ဟူဘၣ်က့ၤဝဲဒၣ်လၢမ့ၢ် North Korea တခီပၤ ကတဲက့ၤဝဲကဲလဲၣ် ကမၤဝဲဒၣ်ကဲလဲၣ်မ့ၢ်ဧါ. ထဲလီၤလၢအဝဲ South Korea ဒီးအမဲရကၤဒုးလိဒုးလိတၢ်န့ၣ်န့ၣ် ခ့ကၠိကွၢ်မ့ၢ်တမုာ်ဘၣ်နီၤ. အဝဲမ့ၢ်နၢ်ဟူတၢ်ကစီၣ်တခါအံၤဒုး အဝဲန့ၣ်ဒုး ဆူမဲာ်ညါတသီခံသီဒီး ပကနၢ်ဟူဘၣ်လီၤ ခ့ကၠိကဟဲမၤတၢ်မနုၤလဲၣ်. ယၢ်ခီခးလီၤဒီးကျိဖးဒိၣ်အသ့ၣ်ညါဘၣ်လၢပီၣ်လဲၣ်ပူၤနီၤ. အဝဲဒၣ် အဃိန့ၣ် တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီအါမးလၢ North Korea တခီပၤဒ်သိးပတဲမ့ၢ်နီၤ. အ nuclear ဒီးအိၣ်မ့ၢ်ဧါ လၢစီၤဟီတအိၣ်ဘၣ်အဃိန့ၣ် အမဲရကၤန့ၣ် ကဘၣ်မၤဝဲဒၣ်မုၢ်မုၢ်နီၢ်နီၢ်လီၤတံၢ်လီၤဆဲး လၢကဒီသဒၢဝဲဒၣ်အသိၣ်အမှံၤလၢမ့ၢ်ဝဲဒၣ် South Korea န့ၣ်လီၤ. အန့ၣ်တခါလၢပနၢ်ဟူဘၣ်န့ၣ်လီၤနီၤ တအါဘၣ်စှၤလီၤ. ယဆိကမိၣ်သးလၢတဟါညါအံၤဒုး တၢ်ကစီၣ်ကအိၣ်ဝဲဒၣ်ပှဲၤပှဲၤန့ၣ်လီၤ လၢပတဲဘၣ်န့ၣ်လီၤသးနီၤ. ကိးဝဲဒၣ် comment စဲးဖိ Don't worry about the tsunami because the day Jesus said the big earthquake will be hit ocean mountain. တၢ်မ့ၢ်ဝဲနီၤ မ့ၢ်က့ၤကွၢ်လၢလံာ်စီဆှံပူၤန့ၣ် မ့ၢ်ကွၢ်တၢ်ကွဲးသးဒုး တၢ်ပျံၤတၢ်ဖုးအလီၢ်နီတမံၤဘၣ်. တလိၣ်ပျံၤတၢ်ဘၣ်နီၤ တၢ်လၢကဘၣ်မၤသးန့ၣ် ကဘၣ်မၤသးလီၤ. နမၤတသ့ဘၣ် နတြီတသ့ဘၣ်. ဝဲဒၣ်လၢပဘၣ်လဲၤခီဖျိဒီး ပဘၣ်လဲၤခီဖျိလီၤနီၤ. အဃိန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒၣ်လၢ တၢ်အီၣ်ပှ့ၤထီၣ်ဒီး ပကအုကစွါ ပမၤတဘၣ်ဘၣ်ဘၣ် လဲၤခီဖျိသကိးလီၤ. ယစံးဘျုးစံးဖှိၣ်ဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးလၢတဟါညါအံၤ ပကထံၣ်လိာ်ကဒီးသးလၢလီၢ်ခံတနံၤ တၢ်ကစီၣ်မ့ၢ် update သးန့ၣ်.